Okay, ဟးက့ၤကဒါလံ. ဟဲက့ၤကဒါနီၤ, အံၤဟီဒ်န့ၣ် ယကတဲဘၣ်ဃးလၢသုးက့လွံၢ်, သုးက့လွံၢ်တၢ်ဂ့ၢ်တၢ်ကျိၤလၢအဘၣ်ဃးလၢသုးခိၣ်ထူထူနီၤ, သုးခိၣ်ထူထူအဂ့ၢ်, ဝံၤလီၤဒ်န့ၣ် ပကလဲၤကဒါလၢအဝဲဒၣ်တၢ်ဂ့ၢ်တၢ်ကျိၤလၢအဂၤတစဲးဖိ. အဝဲဒၣ်သုးခိၣ်ထူထူလၢအတၢ်လီၤမၢ်ဝဲဒၣ်ပှၤကညီလွံၢ်ဂၤလၢအလီၤမၢ်န့ၣ်မ့ၢ်နီၤ, ပှၤကညီလွံၢ်ဂၤလၢအလီၤမၢ်လၢဟဲဖျါလၢယိၤတၢ်ကစီၣ်အပူၤ, လၢကၠီၤဖိလ့လဲၤတဲဝဲဒၣ်လၢ အဝဲဒၣ်ယိၤပၢၤကီၢ်လၢ အဝဲသ့ၣ်တသ့ၣ်ညါထွဲဝဲဒၣ်ဘၣ် ဒီးအဝဲသ့ၣ်နာ်က့ဂုာ်ကျဲးစၢးဃုစၢၤ, ဘၣ်ဆၣ်သနာ်က့န့ၣ် လၢတၢ်ဂ့ၢ်ယဲန့ၣ်အဖီခိၣ်န့ၣ် ယဲယသ့ၣ်ညါဘၣ်တခါလၢ တၢ်လၢသုးခိၣ်ထူထူလၢအပှၤလွံၢ်ဂၤန့ၣ် အတသံဒံးဘၣ်, အအိၣ်ဒံးလီၤ ပှၤပာ်ခူသူၣ်ဝဲ လၢအဝဲဒၣ်ပှၤကဘၣ်လဲၤကွၢ်လၢဘီယၤခးန့ၣ် ကဘၣ်အိၣ်ဖဲန့ၣ်လီၤ. ဝံၤန့ၣ်ခံခါတခါန့ၣ် ပသ့ၣ်ညါဘၣ်ဝဲလၢ ပှၤကညီတဂၤလၢအဝဲတဲဒၣ်လၢသုးခိၣ်ထူထူန့ၣ်နီၤ, ဖဲလၢသုးခိၣ်ထူထူကဟဲက့ၤလီၤအဆၢကတီၢ်န့ၣ် အဝဲဆဲးကျိးလိာ်သးလၢ အဝဲဒၣ် သုးခိၣ်ဆၣ်လီၤလး, အဝဲဆဲးကျိးသးလၢသုးခိၣ်ဆၣ်လီၤလးန့ၣ် သုးခိၣ်ဆၣ်လီၤလးတဲလၢနဟဲက့ၤလီၤဟီ ပဝဲပမၤသကိးတၢ်လီၤ, ပတဖီၣ်လိာ်သးဘၣ် ပတဝဲဒၣ်လိာ်သးနီတမံၤမံၤဘၣ်. အဝံၤမးန့ၣ် သုးခိၣ်ထူထူန့ၣ် ဟဲက့ၤလီၤ. ဝဲန့ၣ်န့ၣ် ပှၤကညီလၢအကျါန့ၣ် တနီၤနီၤန့ၣ် သးတမုာ်ဘၣ် ခီဖျိလၢပှၤကညီဖိကဒဲကဒဲမၤလိာ်သးဒ်န့ၣ်အဃိသတးန့ၣ် အသးတမုာ်ဘၣ်ဒီးတဲဖျါထီၣ်ဝဲဒၣ် အန့ၣ်ဒီးဆၣ်လီၤလးန့ၣ် တဲဝဲဒၣ်လၢဟဲက့ၤလီၤဟီတဘၣ်နီတမံၤမံၤဘၣ်ဒီး သုးခိၣ်ထူထူန့ၣ်က့ၤလီၤဝဲဒၣ်န့ၣ်, သုးခိၣ်ထူထူက့ၤလီၤဝဲဒၣ်ဝံၤလီၤဒ်န့ၣ် သုးခိၣ်ထူထူလီၤမၢ်န့ၣ် နီၣ်ဂံၢ်တၢန့ၣ် ဆၣ်လီၤလးတဲလၢသးတသ့ၣ်ညါထွဲဘၣ်, သးတသ့ၣ်ညါတၢ်နီတမံၤမံၤဘၣ်မ့ၢ်နီၤ လၢသုးခိၣ်ထူထူအတၢ်လီၤမၢ်န့ၣ်, ဝံၤန့ၣ် လၢခံတသီခံသီဘျီဒ်န့ၣ် အဝဲအပှၤတဂၤ ပှၤကညီလၢဟးထီၣ်ဟးလီၤန့ၣ် ထံၣ်ဝဲဒၣ်အဃိသတးန့ၣ်ဒီး တၢ်လဲၤတဲလၢ ဒီးသုးခိၣ်ဆၣ်လီၤလး နသုးခိၣ်ထူထူဒီး နသုတပျၢ်ထီၣ်ဘၣ်မတၤဒုကဲအံၤကဲန့ၣ်မ့ၢ်နီၤ ပှၤလဲၤဃ့ထီၣ်ဝဲဒၣ်အိၣ်က့လီၤ ကမျၢၢ်နာ်က့လဲၤဃ့ထီၣ်အိၣ်က့လီၤ. ဝံၤဘျီဒ်န့ၣ် သုးခိၣ်ဆၣ်လီၤလးတဂၤန့ၣ် အတဲဝဲဒၣ်အပူၤစၢ်ကဲလဲၣ်န့ၣ် သုးခိၣ်ဆၣ်လီၤလးတဂၤန့ၣ် အတဲဝဲဒၣ်လၢ အဝဲဒၣ်ပပျၢ်ထီၣ်တသ့ဘၣ်. ဘၣ်မတၤဒုအဃိသတးလဲၣ် ပတန့ၢ်ဘၣ်တၢ်ကလုၢ်လၢ သုးခိၣ်ဖိလ့အိၣ်ဘၣ်အဃိသတးန့ၣ် ပပျၢ်ထီၣ်တသ့ဘၣ်. အအံၤဒီးဆၣ်လီၤလးန့ၣ် ခီဖျိလၢအတဲတၢ်တခါန့ၣ်န့ၣ် ကမျၢၢ်သ့ၣ်တဖၣ်န့ၣ် တဲလီၤအသးအဃိသတးန့ၣ် သုးခိၣ်ဆၣ်လီၤလးန့ၣ် တဲဒီးဝဲဒၣ်ဒီးလံ သးတသ့ၣ်ညါတၢ်ဂ့ၢ်တၢ်ကျိၤနီတမံၤမံၤဘၣ်. အဝဲသ့ၣ်အဲၣ်ဒိးမၤဘၢလီၤက့ၤဝဲဒၣ်လၢ အဝဲသ့ၣ်တဘၣ်ဆဲးလၢသုးဝ့ၢ်သ့ၣ်ဘၣ်, တဘၣ်ဆဲးလၢသုးက့လွံၢ်ဖီၣ်ဘၣ်. ဘၣ်ဆၣ်သနာ်က့ခဲအံၤန့ၣ် ပှၤလွံၢ်ဂၤန့ၣ် အဝဲအိၣ်ဒၣ်လၢသုးခိၣ်, အဝဲအိၣ်ဒၣ်လၢဘီယာခး, အဝဲအိၣ်ဝဲဒၣ်လၢ အဝဲဒၣ် အိၣ်ဒၣ်လၢ အဝဲသ့ၣ်စုပူၤလီၤမ့ၢ်နီၤ. အသံဒံးတသံနီတဂၤဒံးဘၣ် ကဲသိးဒီးလၢပသ့ၣ်ညါဘၣ်န့ၣ်နီၤ. အဝဲဒၣ် အဃိသတးန့ၣ် လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် အဝဲဒၣ်ပသ့ၣ်ညါဘၣ်လၢသုးခိၣ်ထူထူန့ၣ်အိၣ်ဒံးလီၤ. ဒီးပှၤကညီလၢ ယိၤပၢၤကီၢ်သ့ၣ်တဖၣ်ကဘၣ်လဲၤစစ်ဆေးဝဲဒၣ်န့ၣ် ဆၣ်လီၤလးတဂၤန့ၣ်န့ၣ် အသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤ. ဒီးဖါတံၢ်အဝဲဒၣ်ညီအ့ လၢကမါပျီ ပဝဲဒၣ်ပဒိၣ်ညီအ့နာ်က့န့ၣ် အသ့ၣ်ညါတၢ်ဂ့ၢ်တၢ်ကျိၤလီၤ. သဲးသဲလၢကၠီၤအဲၣ်နၤလၢကၠီၤဖိလ့မၢ အဝဲပံးဝဲဒၣ်တၢ်ကစီၣ်, အဝဲပံးဝဲဒၣ်အထးခိၣ်အဃိန့ၣ် အဝဲသ့ၣ်ပံးဝဲလီၤ. ပံးနာ်က့ပံးတန့ၢ်ဘၣ်. အဘၣ်မတၤဒုအဃိသတးလဲၣ်န့ၣ် ပှၤကညီတဂၤလၢသုမ့ၢ်တဖီၣ်န့ၢ်ဘၣ်, ပှၤကညီတဂၤလၢပတသ့ၣ်ညါထွဲအဂ့ၢ်ဘၣ်န့ၣ် ပှၤမၢပပျၢ်ထီၣ်အဆၢကတီၢ်လၢပကကွၢ်ထီၣ်ပှၤမဲာ်လၢပကတဲ ပပျၢ်ထီၣ်တသ့ဘၣ်, ပတန့ၢ်ဘၣ်တၢ်ကလုၢ်လၢတၢ်ဖီခိၣ်ဘၣ်, ပတဲတသ့ဘၣ်, ပတဲတသ့ဘၣ်. အဃိန့ၣ်ဒီး ဆၣ်လီၤလးန့ၣ် အတသ့ၣ်ညါဘၣ်ဃးဒီးသုးခိၣ်ထူထူအတၢ်ဂ့ၢ်တၢ်ကျိၤဘၣ်လၢဝဲန့ၣ် အတမ့ၢ်နီတစဲးဘၣ်. ပှၤသ့ၣ်တဖၣ်န့ၣ်လီၤ. ပှၤသုးရ့ၣ် 10 သ့ၣ်တဖၣ်န့ၣ်လီၤ. ဒီးပှၤသုးရ့ၣ် 10 န့ၣ် တဲဒၣ်အသုးဒ့အိၣ်သၢဒ့, အသုးဒ့အိၣ်သၢဒ့, သၢဒ့ဘၣ်ဒီး တနီၤနီၤန့ၣ် တဲဒၣ်ဝဲဒၣ်ပအိၣ်သုးရ့ၣ် 10 နာ်က့ တမ့ၢ်လၢပထီဒါလိာ်သးလၢ KTLA တဲဒၣ် အါဒ်ဒ်သိးလီၤ. တဲထီၣ်ဒၣ်န့ၣ် သူၣ်က့ၣ်သးကါလဲလဲလီၤ. ခဲခဲအံၤန့ၣ် အဝဲသ့ၣ်မၤသကိးလၢ ဒဝဲၢ်တၢ်မဒီး မၤသကိးလၢ PDF ဝံၤန့ၣ် ပှၤကညီလၢသုးခိၣ်ယ့လးလဲၤဖီၣ်န့ၢ်ဝဲဒၣ်န့ၣ် တၢ်လၢယ့လးန့ၣ် အပှၤလၢပှၤကညီတအိၣ်ဘၣ်, အပှၤအါလၢပယီၤဖိ. အဃိန့ၣ် တၢ်လၢသုးခိၣ်ယ့လးလဲၤဖီၣ်န့ၢ်ဝဲဒၣ်ကၠီ အီစဲ အီစဲတဂၤန့ၣ်နာ်က့န့ၣ် ယ့လးဟးက့ၤထီၣ်ပာ်ဝဲဒၣ်န့ၣ် ယ့လးန့ၣ်လီၤ. ပှၤကညီလၢမ့ၢ်ဘၣ်သး အဖိအမါလၢမ့ၢ်ဘၣ်သးသ့ၣ်ညါဘၣ်သး အဝဲအဝၤအီစဲတဂၤန့ၣ် အဂ့ၢ်အကျိၤန့ၣ် အကဘၣ်လဲၤသံကွၢ်ဒၣ် ကၠီယ့လးန့ၣ်လီၤ. ပှၤကညီလၢအဝဲလဲၤဖီၣ်ဝဲဒၣ်ကၠီအီစဲနာ်က့ ကၠီယ့လးလီၤ. တုၤလၢမုၢ်မဆါတနံၤအပှၤတဂၤန့ၣ် တပီၢ်ထီၣ်လၢၤက့ၤဘၣ်. အဝဲန့ၣ်လီၤတံၢ်လီၤဆဲးလီၤ. ကၠီယ့လးလဲၤဖီၣ်ဒၣ်န့ၣ် ကမျၢၢ်ထံၣ်ဒီဒူၣ်လီၤ. ပှၤကညီလၢအိၣ်လၢဟံၣ်ခိၣ်ဟံၣ်ဃၢၤသ့ၣ်တဖၣ်ထံၣ်ဒီဒူၣ်လီၤ. ဒီးကၠီတဂၤန့ၣ်နာ်က့ အဝဲသ့ၣ်သ့ၣ်ညါဒၣ်လၢ အပှၤ အတမုၣ်တခွါ ကဲသိးဒီး အတမုၣ်တခွါသ့ၣ်ဒီးပှၤကညီလၢအိၣ်ဖဲန့ၣ်သ့ၣ်တဖၣ် လၢအဝဲထံၣ်ဝဲဒၣ်လၢကၠီတဂၤန့ၣ် အတၢ်မၤစၢၤဝဲဒၣ် KTLA အဃိသတးန့ၣ် လဲၤဖီၣ်ဝဲဒၣ်လီၤ ကၠီယ့လးန့ၣ် ပှၤကညီလၢလၢနီတဂၤလၢလၢဟးဃုက့ၤနဝၤလၢ outside အမါတဂၤန့ၣ် သုကဘၣ်လဲၤတီၣ်ထီၣ်တၢ်ဂ့ၢ်တခါအံၤလၢလၢ သုးက့လီၤ. သုးက့မ့ၢ်တဟံးန့ၢ်မူဒါဘၣ်န့ၣ် သုကဘၣ်လဲၤတီၣ်ထီၣ်လၢယိၤလီၤ. ဘၣ်မနုၤအဃိသတးန့ၣ် နဝၤန့ၣ်အိၣ်လၢတၢ်ဂီၤခိၣ်အဃိန့ၣ် နကဘၣ်လဲၤတီၣ်ထီၣ်လၢယိၤလီၤ. ဝဲန့ၣ်လီၤတံၢ်လီၤဆဲးလီၤလၢကၠီယ့လးလဲၤဖီၣ်ဝဲဒၣ်န့ၣ် ဒီးဘၣ်ဃးဒီးဝဲဒၣ်လၢလၢ ပှၤကညီလၢလၢ ဖါတံၢ်ကိးဘီလၢလၢဘၣ်တၢ်မၤသံအီၤနာ်က့ ပှၤကညီလၢလဲၤဟ့ၣ်ထီၣ်ဝဲဒၣ်ပဒိၣ်အဲၣ်နၤအတၢ်ကစီၣ်လၢလၢ ဖု ဝဲဒၣ်ဖါတံၢ်ကိးဘီန့ၣ် အမၤသကိးလၢ KTLA န့ၣ် ပှၤကညီလၢလဲၤဟ့ၣ်ဝဲဒၣ် အောင်ဆန်း မဟုတ်လား အမ အေး အောင်ဆန်း အောင်ဆန်းလား အောင်ဆန်းလား မသိဘူး ကျမတို့လည်း ဗမာလည်း စာသိပ်မတတ်တော့လေ ခက်ခဲတယ် သိလား အောင်ဆန်း အောင်ဆန်း မ့တမ့ၢ် အောင်ဆန်း လၢလၢအတၢ်ဂီၤအိၣ်လီၤလၢယိၤအံၤ အဃိသတးန့ၣ် အဝဲသ့ၣ်န့ၣ် ပှၤကညီလၢလဲၤဟ့ၣ်လီၤဒၣ်ပဒိၣ်အဲၣ်နၤအတၢ်ကစီၣ်, ဒီးပှၤကညီလၢဆှၢန့ၢ်ဝဲဒၣ်ပဒိၣ်အဲၣ်နၤ ကၠီၤဖိလ့သ့ၣ်တဖၣ်အတၢ်ကစီၣ်လၢလၢ အဝဲကမျၢၢ်တဂၤအံၤမၤသကိးလၢ KTLA ကမျၢၢ်တဂၤအံၤန့ၣ် မၤန့ၢ် KTLA တၢ် ကမျၢၢ်တဂၤန့ၣ် အဆွေမျိုးအါလၢ KTLA ယဲန့ၣ်န့ၣ် ပှၤကညီတဂၤန့ၣ် အဝဲကဲကၠီၤယ့လးအပုၢ် ကၠီၤယ့လးအပုၢ်တဂၤန့ၣ် ဖဲမုၢ်အကဝၤကိးထီၣ်ပၠးယၤအမံၤသးပ့ၤနီၣ်ဒီး ကၠီၤယ့လးအပုၢ်တဂၤန့ၣ်လီၤ. အဝဲဆဲးသးလၢသဝီဖိလိၤလိၤ မတၤဒုလိၤလိၤဘျီန့ၣ် ဝဲကဲဝဲန့ၢ်ဝဲဒၣ်ပဒိၣ်အဲၣ်နၤလၢကၠီၤဖိလ့သ့ၣ်တဖၣ်န့ၣ် အပ့ၢ်ဆှါ ကၠီၤယ့လးသ့ၣ်တဖၣ်အပ့ၢ်ဆှါ. အဃိသတးန့ၣ် ခဲခဲန့ၣ် ပှၤကညီလၢမ့ၢ်မၤသကိးလၢ KTLA ဖီၣ်လိာ်သးကစုလၢ KTLA န့ၣ် အဝဲသ့ၣ်ဟးလူၤဃုဖီၣ်ဝဲဒၣ်ဒ်န့ၣ်လီၤ. အဃိသတးန့ၣ် အဝဲဒၣ်ဖါတံၢ်ကိးဘီန့ၣ် အတၢ်သံန့ၣ်နာ်က့န့ၣ် တမ့ၢ်လၢပှၤကဲသိးဒီးလၢ KIC တဲလီၤဝဲဒၣ်တၢ်ကစီၣ်ပူၤအခီၣ်ထံးန့ၣ် အဝဲသ့ၣ်တဲလၢလၢ ပှၤအီသံးမူးအဃိသတးန့ၣ် အဝဲသ့ၣ်လဲၤမၤသံဘၣ်ဝဲတမ့ၢ်ဘၣ်. အဝဲဒၣ်သုးခိၣ်ပူလူးတဂၤန့ၣ်နာ်က့ ဘၣ်တၢ်လဲၤသံကွၢ်အီၤ လဲၤသံဒိးသံကွၢ်အီၤန့ၣ် အတဲဒၣ်လၢပမၤသံအီၤအဆၢကတီၢ်န့ၣ် ပတမူသ့ဘၣ်. ပှၤဟ့ၣ်လီၤပှၤတၢ်ကလုၢ်လၢတၢ်ဖီခိၣ်အဃိန့ၣ် ပလဲၤမၤသံလီၤ. ပှၤကညီလၢဟ့ၣ်လီၤတၢ်ကလုၢ်န့ၣ် ကၠီၤအဲၣ်နၤလီၤ. လၢပှၤသံမးကၠီၤအဲၣ်နၤဟဲလၢလၢပှၤဟံၣ်ဟဲမၤဝဲဒၣ်ကဲသိးဒီးလၢပှၤအသူၣ်တမုာ်သးတမုာ်ဘၣ် ကၠီၤအဲၣ်နၤဧၢ နမဲာ်သၣ်ချံန့ၣ်မး ကၠီၣ်ထီၣ်က့ၤအီၤဘျီန့ၣ် ကးဘၢက့ၤလၢ မဲာ်ကးသူယဲသိးဒီးတကျ့မဲာ်ခရဲဟံရိၤန့ၣ်ဘၣ်လံ. နဟါ ခဲခဲအံၤန့ၣ် အဝဲဒၣ်သုးခိၣ်ပူလူးနာ်က့တဲဝဲဒၣ်လီၤ. ပှၤတဲလၢလၢ ပှၤတဲဝဲဒၣ်လၢလၢ ပှၤတဲဝဲဒၣ်လၢလၢ အဝဲဒၣ် အဝဲသ့ၣ်ဖူဘျ့ထီၣ်က့ၤအခိၣ်လၢ အပှၤသ့ၣ်တဖၣ်န့ၣ် အမူထီၣ်သ့အဃိန့ၣ် အမၤတၢ်န့ၣ် ခိၣ်နၢ်တသ့ၣ်ညါဘၣ်. အမၤတၢ်န့ၣ် ခိၣ်နၢ်တဟ့ၣ်လီၤတၢ်ကလုၢ်ဘၣ်. သဲးသဲးလၢအခိၣ်အနၢ်သ့ၣ်တဖၣ်န့ၣ် ဘၣ်သးဖူဘျ့အခိၣ်ဒီးမၤဂ့ၤထီၣ်က့ၤအမံၤလီၤ. အနီၢ်ကီၢ်န့ၣ် ကၠီၤအဲၣ်နၤဟ့ၣ်လီၤဝဲတၢ်ကလုၢ်လီၤတံၢ်လီၤဆဲးလီၤ. ကစၢ်တဲဖျါထီၣ်ဝဲဒၣ်ရှဲရှဲလီၤ. လၢပခိၣ်ပနၢ်ဟ့ၣ်ပှၤတၢ်ကလုၢ်မး ပမၤဘူၣ်လီၤ. အဃိန့ၣ် ပမၤတၢ်ခါနာ်က့ ပတအီသံးမူးဘၣ်. ဝဲန့ၣ်ဖျါပျီပျီရှဲရှဲလံ. အါန့ၣ်န့ၣ် သုးက့လွံၢ်ခိၣ်နၢ်အတၢ်အိၣ်မူ, အါန့ၣ်န့ၣ် သုးက့လွံၢ်ခိၣ်နၢ်အတၢ်ပာ်သူၣ်ပာ်သးလၢအထံဖိကီၢ်ဖိကမျၢၢ်သ့ၣ်တဖၣ်အဖီခိၣ်, အဃိန့ၣ်ဒီး မၤဖဲကမၤနာ်က့န့ၣ် ပှၤလီၤမုၢ်လီၤမၢ်တဒူၣ်အံၤနာ်က့န့ၣ် တမ့ၢ်လၢလၢပှၤကညီလၢအကဲ KTLA ဘၣ်. အသဲးသဲးလၢအဝဲသ့ၣ်ဟးမၤသံက့ၤအကစၢ်ပှၤကလုာ်တီတီလီၤ. ဖါတံၢ်ကိးဘီနာ်က့ အဝဲသ့ၣ်မၤတလၢဘၣ်ဝဲဒၣ်လံ သံလံ ဖူဘျ့အခိၣ်လၢတဟ့ၣ်လီၤတၢ်ကလုၢ်ဘၣ်လံ. တခါ ဝံၤန့ၣ် ကၠီၤယ့လးဖီၣ်န့ၢ်ဒၣ်ဖါတံၢ်အီစ့ၣ်, ဖါတံၢ်အီစ့ၣ်လၢလၢအဝဲဒၣ် လၢထူထူတခိၣ်န့ၣ်, လၢအဝဲဒၣ်ဖီၣ်န့ၢ်လၢအကျိတခိၣ်လၢထူထူတခိၣ် ပှၤဟးခးအီၣ်လံၣ်ဘီ မတၤဒုလံၣ်ဘီယဲန့ၣ်လီၤ လဲၤဖီၣ်န့ၢ်ဝဲဒၣ်. ဝံၤန့ၣ်ခဲခဲအံၤန့ၣ် ပှၤဖိပှၤမါလၢဟးဃုက့ၤဝဲညီန့ၣ် သုကဘၣ်လဲၤဃုဖဲကၠီၤယ့လးအအိၣ်လီၤ. ကၠီၤယ့လးလဲၤဖီၣ်တၢ်န့ၣ် တၢ်လၢကၠီၤယ့လးန့ၣ် အပှၤအိၣ်လၢပယီၤဖိလဲလဲလီၤ. အလဲၤဖီၣ်တၢ်န့ၣ်လၢပယီၤဖိ, ဒီဒူၣ် PDF ဖိသ့ၣ်တဖၣ်န့ၣ်, အါန့ၣ်န့ၣ် သုဖိသုဝၤလီၤမၢ်န့ၣ် လဲၤကးကၠီၤယ့လးန့ၣ် ကးမ့ၢ်တန့ၢ်ဘၣ်ဒီး သုကဘၣ်ဟးတီၣ်ထီၣ်တၢ်ဂ့ၢ်တၢ်ကျိၤလီၤ. သုကဘၣ်ဟံးန့ၢ်အဂ့ၢ်အဝီလီၤ. မ့တမ့ၢ်ဘၣ်န့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ကအါထီၣ်လၢသုးက့လွံၢ်ဟီၣ်ကဝီၤအပူၤဒီယုၢ်ဒီဖျၢၣ်လီၤ. မ့တမ့ၢ်လၢလၢယတဲနၤ ပှၤတဲလီၤတၢ်ကစီၣ်နၢၤဘၣ်န့ၣ်, ခဲခဲအံၤန့ၣ် အဝဲသ့ၣ်တဲလီၤလံ KTLA ဖီၣ်ဘၣ်ညီ, ဝဲခဲခဲအံၤန့ၣ် အဝဲသ့ၣ်တဲလီၤလံ ဖါတံၢ်ကိးဘီန့ၣ် KTLA မၤသံ အဝဲသ့ၣ်ကတဲလီၤလီၤ. ခီဖျိလၢပှၤချုးန့ၢ်ဝဲဒၣ် ခီဖျိလၢပှၤသဲသ့အိၣ် ခီဖျိလၢပှၤတဲလီၤတၢ်သ့ၣ်တဖၣ်အံၤအဃိန့ၣ်န့ၣ် အဝဲသ့ၣ်တၢ်လံၣ်တၢ်လီသ့ၣ်တဖၣ်တဘၣ်ဘၣ်ဒီး ကဘၣ်ဖူဘျ့ဝဲအခိၣ်လၢလၢ ပတဟ့ၣ်လီၤတၢ်ကလုၢ်ဘၣ်အီသံးမူးလဲၤမၤသံ, အတမ့ၢ်ဘၣ်. နမၤဘၣ်ပှၤအီသံးမူး နတအီၣ်ဘၣ်အ့ၣ်တအီၣ်ဘၣ်. ဝံၤန့ၣ်လၢအပူၤကွံာ်ခံနွံ ဖိသၣ်သၢဂၤလၢဘၣ်တၢ်ဘၣ်အဘၣ်ဒီးလၢ အဝဲဒၣ်အဘၣ်ဝဲဒၣ်လၢ KNLA မ့ၣ်ပိၢ်, လၢအမ့ၢ်ဝဲဒၣ်သုးရ့ၣ် 10 အမ့ၣ်ပိၢ်, လဲၤဆဲးဝဲဒၣ် KTLA လၢထံ အဝဲဒၣ် အဝဲပှၤဟံၣ်လီၢ်ခံ, လဲၤဆဲးဒၣ် KTLA လၢပှၤဟံၣ်လီၢ်ခံန့ၣ် ဖးယံာ်ထီၣ်လၢပှၤဟံၣ်လီၢ်ခံတစဲးဖိ ဘၣ်ဆၣ်သနာ်က့ ဖိဒံဖိသၣ်ဟးစံၣ်န့ၣ်, ဖိလံၤဖိသၣ်ဟးစံၣ်အဃိသတးန့ၣ် ဘၣ်လၢမ့ၣ်ပိၢ်သၢဂၤ, သ သၢဂၤန့ၣ် အသံ direct ဝဲတဂၤ, ထီၣ်ဝဲတၢ်ဆါဟံၣ်လၢဒဝဲၢ်န့ၣ်ခံဂၤ, ဘၣ်ဆၣ်သနာ်က့န့ၣ် လၢအထီၣ်ဝဲတၢ်ဆါဟံၣ်ခံဂၤန့ၣ် နာ်က့အသံဝဲကိးအဝဲခံဂၤလၢာ်လီၤ. အဃိန့ၣ် ဖိသၣ်လၢအဘၣ်လၢသုးရ့ၣ် 15 မဲာ်ပိာ်သၢဂၤလၢာ်န့ၣ် အဝဲသံဝဲသၢဂၤလၢာ်လီၤ. အဒီးအဝဲကညီသၢဂၤလၢအသံန့ၣ် ကဲဝဲဒၣ် အဒီပုၢ်ဝဲၢ်ခံဂၤ, အဝဲအတခွါတဂၤ, ပှၤတဆွေတမျိုးဃီလီၤ. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ် ယအဲၣ်ဒိးလၢသုးက့လွံၢ်, သုးက့ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် သုတၢ်တူၢ်ဘၣ်အံၤအါလံ အနံၣ်အါလံ အဝဲလါအါလံ, သုဘၣ်သ့ၣ်ညါလၢသုကဘၣ်ဆၢထၢၣ်လၢကမျၢၢ်လီၤ. သုကမျၢၢ်န့ၣ် ကဘၣ်ဆၢထၢၣ်ထီဒါက့ၤဝဲဒၣ်န့ၣ် သု KNU ခိၣ်နၢ်သ့ၣ်တဖၣ်န့ၣ် ဒူဒူလီၤ. မ့တမ့ၢ်ဘၣ်န့ၣ် သုဒံၣ်သုဖိသ့ၣ်တဖၣ်န့ၣ် အကသံအါထီၣ်, သုဆွေသုမျိုးသ့ၣ်တဖၣ်န့ၣ် အကသံအါထီၣ်, ဒီးသုတၢ်ဖံးအီၣ်မၤအီၣ်လၢထံလီၢ်ကီၢ်ပူၤသ့ၣ်တဖၣ်နာ်က့န့ၣ် သုကဘၣ်ဖှီၣ်ဘၣ်နးအါနမးဒံးအလီၢ်ဒံး အဃိသတးန့ၣ် သုကဘၣ်ဆၢထၢၣ်လီၤ. မုၢ်မဆါတနံၤညါအံၤ, ခဲခဲန့ၣ် ပယီၤနာ်က့ စးဒးပၠးကဒါပယီၤသုးမီၤစိရိၤလံ. နသုနာ်က့န့ၣ် သုကဘၣ်စးဒးပၠးကဒါသုသုးမီၤစိရိၤတဒူၣ်ယဲလီၤ. တၢ်လၢသု KNU မုၢ်မဆါတနံၤညါ ဝဲကဒီးထီၣ်ဆှံလံ, အတကဲလၢအဝဲဒၣ်လိၤလိၤလၢၤဘၣ်နီၤ, ထီၣ်ဆှံလၢသုဖီခိၣ်လၢာ်လံ. တၢ်လၢတၢ်မၤသံမၤဝီ တၢ်မၤနၢၤက့ၤပှၤကလုာ် တၢ်မၤ အဝဲဒၣ်မၤဟးဂူာ်မၤဟးဂီၤက့ၤ အတၢ်လီၢ်တၢ်ကျဲလၢအမ့ၢ်ဝဲဒၣ်ကဘၣ်ကဟုကယာ်န့ၣ် ပှၤသ့ၣ်တဖၣ်န့ၣ် ပှၤထီၣ်ဆှံလံ. တၢ်န့ၣ်သုးမီၤအဝဲပကဲလၢမီၤစိရိၤပတဲသ့လံ. အဃိသတးန့ၣ် သုကဘၣ်က့ၤထီဒါက့ၤဝဲဒၣ် KNU ခိၣ်နၢ်လၢသုးက့လွံၢ်ဟီၣ်ကဝီၤအပူၤလၢမုၢ်မဆါတနံၤညါလီၤ. အအံၤကၠီၤအဲၣ်နၤန့ၣ် ပှၤဟဲဆှၢန့ၢ်အတၢ် ယတဲဘၣ်ညီဟးဃုန့ၢ်ယၤ ကၠီၤအဲၣ်နၤန့ၣ် ပှၤဃုန့ၢ်ယၤ ကၠီၤအဲၣ်နၤတဘၣ်ဒံးဘၣ်. ကၠီၤအဲၣ်နၤန့ၣ် အတဟးက့ၤလၢအဟံၣ်ဒံးဘၣ် ခဲခဲန့ၣ် အဘၣ်လဲၣ် ကၠီၤအဲၣ်နၤန့ၣ် အကဘၣ် စံးစ့ဝဲဒၣ် စစ်ရေး နိုင်ငံရေး ခဲလၢာ်ခဲဆ့လၢအစုပူၤလီၤ. ခဲခဲန့ၣ် ဘၣ်ဟးဆှၢဒၣ်ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် လၢကဘၣ်ဟးလူၤမၤသံဝဲဒၣ်ပှၤကညီလၢထီၣ်ခး KTLA, ပှၤကညီလၢမၤသကိးလၢ KTLA ကၠီၤအဲၣ်နၤန့ၣ် အဝဲဟးဃုထီၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်အဃိန့ၣ် အမါဖိသၣ်ဒီးကွၢ်ဝဲတချုးလၢၤဘၣ် ခဲခဲအံၤ, အမါသးပှၢ်ဒီးကွၢ်ဝဲတချုးလၢၤဘၣ်, အမါနာ်က့ဒ်ဆံးဖိဆံးနာ်က့ ကၠီၤအဲၣ်နၤကွၢ်တချုးဘၣ်. ဘၣ်လဲၣ် အဝဲဘၣ်ဟးကူၣ်သံကူၣ်ဝီတၢ်အဃိသတးန့ၣ် ဘၣ်ဟးကူၣ်ဟးဂီၤတၢ်အဃိန့ၣ် ကၠီၤအဲၣ်နၤန့ၣ် ဘၣ်ဃးဒီးဝဲဒၣ် ဖါတံၢ်ကိးဘီအတၢ်ဂ့ၢ်နာ်က့ ပၣ်ဃုာ်လၢကၠီၤအဲၣ်နၤလီၤ. ကၠီၤအဲၣ်နၤမ့ၢ်ထံၣ်လီၤတၢ်ကလုၢ်ဘၣ်န့ၣ် ပှၤတလဲၤဖီၣ်ကၠီၤအဲၣ်နၤ အဝဲဒၣ်ဖါတံၢ်ကိးဘီဘၣ်. ခီဖျိလၢကၠီၤအဲၣ်နၤ န့ၢ်ဝဲဒၣ်တၢ်ကစီၣ်လၢယ့လးအပုၢ်အိၣ်အဃိသတးန့ၣ် လဲၤဖီၣ်ဝဲဒၣ်ဖါတံၢ်ကိးဘီလီၤ. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ် အဝဲတက့ၢ်ရှင်းလၢကၠီၤအဲၣ်နၤနီတစဲးဘၣ်. တၢ်လၢကၠီၤအဲၣ်နၤန့ၣ် အဘၣ်လဲၤထီၣ်ရှင်းတၢ်ဂ့ၢ်လၢလီၢ်ခၢၣ်သးပှဲၤဘျီလံလဲၣ် လၢအမၤကမၣ်ဝဲဒၣ်ပှၤပိာ်မုၣ်ပိာ်မၢၤ မၤကမၣ်မၤသံမၤဝီဘၣ်တၢ်န့ၣ် ဒီဒူၣ်ဒီထၢလံ. မ့ၢ်သုကၠီၤအဲၣ်နၤတဂၤန့ၣ် လၢသုးက့လွံၢ်ဟီၣ်ကဝီၤပူၤန့ၣ် သုကပာ်မူပာ်ဂဲၤအီၤဖဲလၢသုးက့လွံၢ်ဟီၣ်ကဝီၤမၤသံအါထီၣ်ပှၤကမျၢၢ်လၢ် ဟါ သုကဲကမျၢၢ်န့ၣ် သုတၢ်ခွဲးတၢ်ယာ်အိၣ်သုတသ့ၣ်ညါယၤ. ခံခဲခဲအံၤန့ၣ် ခံလၢ social media အခံ အဃိန့ၣ် ကမျၢၢ်သ့ၣ်တဖၣ်န့ၣ် သုတဘၣ်ပျံၤတၢ်နီတမံၤဘၣ်. KTLA မၤတၢ်တဘၣ်ဘၣ် ကိးသတြီထီၣ် နီၢ်ကံၣ် ကျီလၢဃဲၤန့ၣ် အခးသံသုတဘူၣ်ဘၣ်. မ့ၢ်ခးသံသုန့ၣ် ကဒီကတြိာ်ကဘၣ်သံ. အအံၤ KNLA ဒၣ်လဲာ်လဲၤလီၤလၢသုကမျၢၢ် သုလဲၤလီၤလၢသုကျါ ခးအီၣ်သုထိၣ်သုဆီ မၤအီၣ်သုကျီၢ် မၤအီၣ်မတၤဒု သုတဲတဘူၣ်ဘၣ်. သုတဲတဘူၣ်ဘၣ်. အဃိန့ၣ် ခဲခဲအံၤန့ၣ် ခ့ခါဆၢကတီၢ်လၢသုကဘၣ်ဂဲၤဆၢထၢၣ်ဒူဒူထီဒါဒူဒူလၢသုကစၢ်ဂီၢ်လီၤ. မ့တမ့ၢ်လၢသုကစၢ်တၢ်ဂံၢ်တၢ်ဘါလၢၤဘၣ် သုကအါကိးက့ၤဝဲဒၣ်လၢပှၤဖီၣ်စုကဝဲၤဖိသ့ၣ်တဖၣ်အံၤန့ၣ် သုကသံတဒုဘၣ်တဒု တဒုဘၣ်တဒု တဒုဘၣ်တဒု တုၤလၢသုသဝီတဖျၢၣ်န့ၣ် ကကဲထီၣ်တၢ်နၢအုၣ်နၢကျါ ဒီးသဝီတကးဒံးဘၣ်န့ၣ် ဒီးကီၢ်သူလ့ၤဒီတဘ့ၣ်ကတဲသု သုကစၢ်ကဘၣ်ဆၢထၢၣ်ဒ်သိးဒီးပယီၤဖိသ့ၣ်တဖၣ်က့ၤထီဒါတၢ်မ့ၢ် online န့ၣ် သုနာ်က့သုကဘၣ်က့ၤထီဒါကဒါသု KNU ခိၣ်နၢ်လီၤ. ယတတဲသုလၢ KNU ခိၣ်နၢ်န့ၣ် ခဲလၢာ်ခဲဆ့ဘၣ်နီၤ. အဂ့ၤအိၣ်ဘၣ်ဆၣ်နာ်က့အဂ့ၤသ့ၣ်တဖၣ်န့ၣ် အါထီၣ်ကိာ်ပူၤတဘူၣ်ဘၣ် ဘၣ်မနုၤအဃိသတးအပျံၤတၢ်သံ. ဘၣ်မနုၤလၢအဘၣ်ပျံၤတၢ်သံတဘၣ်ဘၣ်န့ၣ်လဲၣ်န့ၣ် သုသ့ၣ်ညါက့အခီဖျိလၢအီၣ်ဘၣ်ဝဲဒၣ်ပှၤဃံၣ်အဃိး ပှၤကံၣ်လၤပူၤဃံၣ်သ့ၣ်တဖၣ် ပှၤကံၣ်ကါဆိးဃံၣ်သ့ၣ်တဖၣ်န့ၣ် အဝဲသ့ၣ်အီၣ်ဘၣ်ပိာ်ဝဲဒၣ်အခံအဃိန့ၣ် အါထီၣ်ကိာ်ပူၤတဘူၣ်ဘၣ်အိၣ်ဒီဒူၣ်လီၤ. တကးဒံးဘၣ်န့ၣ် တနီၤနီၤန့ၣ် ပီၣ်ထံထီၣ်ကျိၣ်မဲာ်စ့မဲာ်ဒ်လီၤအဃိသတးန့ၣ် သးကိၢ်လၢ opportunity တၢ်ခွဲးတၢ်ယာ်သ့ၣ်တဖၣ်န့ၣ် အကရှုံး. အဃိန့ၣ်ဒီး အါထီၣ်ကိာ်ပူၤလၢတၢ်မ့ၢ်တၢ်တီလၢအပှၤကလုာ်အဂီၢ်န့ၣ် တဘူၣ်လၢၤဘၣ်. တၢ်လၢလဲၣ်သုလီၢ်ကီက့ၤ တၢ်မ့ၢ်တၢ်တီသုလီၢ်ကီက့ၤ ခိၣ်နၢ်လၢအမ့ၢ်အတီန့ၣ် အိၣ်တ့ၢ်က့ၤလၢသုစုပူၤလီၤ. သုကစၢ်မ့ၢ်ဂဲၤဆၢထၢၣ်မးလီၤ သုကပူၤဖျဲး, သုကစၢ်မ့ၢ်တဂဲၤဆၢထၢၣ်ဘၣ်န့ၣ် သုပူၤဖျဲး. KIC မျက်စိမမြင်ဘူး, KIC က မျက်စိပိတ်သွားပြီ အခုက ဘာဖြစ်လို့လဲ, အဲ့ဒီကိစ္စမှာ KNU မှာလို့ KNU မှာပါလား, KTLA ဖျက်လိုက်စမ်း, အဲ့ KIC က ဒီလောက်ထိ စကားပြောမယ်ဆိုရင်, အော် KTLA က ဒီလိုမျိုး ဒီလို သူတို့ လျှောက်ပြောမှာပဲ, ဒါကြောင့်မလို့ပဲနော်, KNU ခေါင်းဆောင်တချို့တွေက ဘာဖြစ်လို့ သူများ ဖိနှိပ်တယ် သူတို့ခံရတာလဲ, သူတို့ စသုံးမကျဘူးနော်, စသုံးမကျတဲ့ ခေါင်းဆောင်တွေ, တော်လှန်ရေးဘန်းပြပြီးတော့ စီးပွားရေး လိုက်လုပ်နေတဲ့ ခေါင်းဆောင်တွေ သက်သက်ပဲ. အဃိန့ၣ် တၢ်ခွဲးတၢ်ယာ်လၢသု ထံဖိကီၢ်ဖိကမျၢၢ်သ့ၣ်တဖၣ်အဃိလီၤ. ခဲခဲအံၤန့ၣ် ဖိသၣ်သၢဂၤသံလၢတၢ်ကလီကလီအပူၤ လၢ KNU ဘိ ဖါတံၢ်ကိးဘီလၢအမ့ၢ်ဒၣ်ပှၤလုၢ်ဒိၣ်ပှ့ၤဒိၣ်လၢ KNU တၢ်ပၢတၢ်ပြးအပူၤ လၢအကဲဒၣ် အဝဲသ့ၣ်ပှၢ်ခိၣ်ဒီတဂၤသံ လၢတၢ်ကလီကလီအပူၤ အိၣ်တ့ၢ်ဒီးဖိအိၣ်တ့ၢ်လီၤမါ မါသ့ၣ်တဖၣ်န့ၣ် ဖိဒံဖိဆံး ပမ့ၢ်တဲလၢပှၤအိၣ်တ့ၢ်မုၣ်ကမဲဖိဃဲ ပှၤအိၣ်ဝဲ ပှၤကမျၢၢ်ဖိသ့ၣ်တဖၣ်သံလၢပယီၤသုးမီၤစိရိၤအတၢ်စုဆူၣ်ခီၣ်တကးန့ၣ် ပတတဲတၢ်နီတမံၤဘၣ်. ဝဲအံၤန့ၣ် ပှၤကညီလၢတဲလၢကတြီဆၢနသုသ့ၣ်တဖၣ်န့ၣ် က့ၤမၤသံကဒါနသု က့ၤဟးမၤဟးဂီၤသုတၢ်ခွဲးတၢ်ယာ်န့ၣ် သုအိၣ်လၢသုစုပူၤလၢသုကဘၣ်ထီဒါလီၤ. အအံၤကကဲန့ၣ် ပှၤယိၤကီၢ်လီၤမၢ်လွံၢ်ဂၤ နာ်က့န့ၣ် တဲလၢတသ့ၣ်ညါဘၣ် ဖီၣ်တံၢ်ဃာ်ဝဲဒၣ် ပှၤဘၣ်သးသ့ၣ်ညါသးသုးခိၣ်ထူထူအတၢ် ပှၤကညီလီၤမၢ်လွံၢ်ဂၤအဂ့ၢ်န့ၣ် လဲၤစးဝဲဒၣ်သုးခိၣ်ဆၣ်လီၤလးန့ၣ်, ဆၣ်လီၤလးသ့ၣ်ညါတၢ်ခဲလၢာ်ခဲဆ့လီၤ. ကသုကပာ်ဘံၣ်ပာ်ဘၢ သုပာ်ဘံၣ်ပာ်ဘၢတန့ၢ်ဘၣ်. အံၤတနွံညါအံၤ မ့ၢ်တပျၢ်ထီၣ်ဘၣ်န့ၣ် ခဲကတနွံန့ၣ် ကဘၣ်ပျၢ်ထီၣ်ဝဲ. အဘၣ်လဲၣ် ယိၤနာ်က့န့ၣ် မၤဃံးအဝဲသ့ၣ်စ့ၢ်ကီးလီၤ. ကၠီၤဖိလ့နာ်က့အယိၤသုးအိၣ်ဒီး ပှၤကညီလၢလၢ ဆၢထၢၣ်လၢတၢ်မ့ၢ်တၢ်လၢကီၢ်ကၠီၣ်တဲၣ်ပူၤနာ်က့ အယိၤသုးအိၣ်ဖးသူအိၣ်စ့ၢ်ကီးလီၤ. နီၢ်ကၠီၤဖိလ့ နၤန့ၣ် အိၣ်ခိးကွၢ်ပၠး နတၢ်ဂီၤခိၣ်ဒၣ်လဲာ်န့ၣ် ကဘၣ်ဟးဂီၤ. နဖီၣ်ယိၤတၢ်ဂီၤခိၣ် နဟးက့ၤမၤသံပှၤကီၢ်ပယီၤဖိ, နဟးက့ၤမၤသံပှၤကီၢ်ပယီၤဖိ, နဖီၣ်ယိၤတၢ်ဂီၤခိၣ်, နမၤသံပှၤယိၤ ပှၤကီၢ်ပယီၤဖိနာ်က့ တမ့ၢ်နမၤသံပယီၤသုးမီၤစိရိၤဘၣ်. နမၤသံနကစၢ်ပှၤကလုာ်, ကၠီၤဖိလ့ သရၣ်မုၣ်နီၢ်စနိနာ်က့, သုန့ၢ်သုဖိသုဝၤလၢသုးက့ခိၣ် သုကဲလံာ်စီဆှံကၠိ သရၣ်မုၣ်ဒီတဂၤန့ၣ် သုသးခံးတဘၢဘၢန့ၣ်န့ၣ် တနၢ်ပၢၢ်နီတစဲးဘၣ်. သုဒီပုၢ်ဝဲၢ်မုၣ်တဒူၣ်န့ၣ် သုမဲာ်ကျိၣ်မဲာ်စ့တုၤလၢသုတထံၣ်လၢတၢ်မ့ၢ်တၢ်တီလၢၤဘၣ်ညါ. ပှၤကမျၢၢ်လၢလၢအသံလၢသုးက့လွံၢ်ဟီၣ်ကဝီၤပူၤဒီဒူၣ်လၢလၢတဖျါထီၣ်လၢ social media ပူၤဘၣ် အိၣ်ဒီဒူၣ်ဒံး, သုအိၣ်ခိးကွၢ်ပၠး, ကဟဲဖျါထီၣ်ကယီကယီလီၤ. သံလံနာ်က့န့ၣ် ကဟဲဖျါထီၣ်လီၤ. ကမျၢၢ်န့ၣ်ကတဲဖျါထီၣ်တၢ်မ့ၢ်တၢ်တီလီၤ. ပှၤကညီတနီၤနီၤတဲလီၤတၢ်ကစီၣ်, တဲဒၣ်အၢ သုးက့လွံၢ်န့ၣ် KTLA KNLA ဒ်သိးလီၤ. ဘၣ်ဆၣ်သနာ်က့ ခီဖျိလၢအဝဲသ့ၣ်အိၣ်လၢ KNLA တကပၤအဃိန့ၣ် KNLA ကမၣ်အဃိန့ၣ် အဝဲသ့ၣ်ဘၣ်တဲဒ်သိးလီၤ. ပှၤအိၣ်ယဲန့ၣ်အိၣ်တဒူၣ်ဒံး. နကွၢ်ပၠးစၢ်ဝါမး သရၣ် Daniel လၢပှၤတဲလီၤတၢ်ကစီၣ်ဘၣ်ဃးဒီးကၠီၤဖိလ့အဂ့ၢ်န့ၣ် လဲၤအဝဲလဲၤ interpret ဝဲတတၢတဘျီ, ဝံၤလၢခံန့ၣ် ယိၤတဲလီၤဒီးဝဲဒၣ် ခံဘျီတဘျီသၢဘျီဘျီ, သရၣ် Daniel interpret တဘူၣ်လၢၤဘၣ်. အဘၣ်လဲၣ် ခီဖျိလၢအဘၣ် KNU တကပၤအဃိန့ၣ်, မၤတၢ်ကစီၣ်န့ၣ် မၤမ့ၢ်လိၤမၤမ့ၢ်တီ, မ့ၢ်ဘၣ်သး translate တၢ်န့ၣ် မ့ၢ်သ့မ့ၢ်ဘၣ်န့ၣ် နၤန့ၣ် နတဲလီၤသးလၢနဘၣ်ဟး translate တၢ်လၢယိၤကျိာ်တဲကျၢကဒါပှၤကညီ, မ့မ့ၢ်ကဲန့ၣ် translate ခဲလၢာ်. မ့ၢ်ဘၣ်ဃးလၢ KNU တကပၤကမၣ်အီၤဒ်န translate တဘူၣ်ဘၣ်သရၣ် Daniel. မ့ၢ်ဘၣ်ဃးလၢ KTLA တကပၤန့ၣ် န translate တပှၢ်ကတၢၢ်န့ၣ် နမဲာ်သၣ်ချံဖျိးထီၣ်. ဘၣ်ဃးဒီးကၠီၤဖိလ့အတၢ်ဂ့ၢ်န့ၣ် န translate ဝံၤတဘျီန့ၣ် ပှၤကဘၣ်လဲၤတဲနၤကဘၣ်အိၣ်. မ့ၢ်တအိၣ်ဘၣ်န့ၣ် ကဲသိးနမၤတၢ်ကစီၣ်တန့ၢ်တဂၤလၢန translate တၢ်ယိၤလၢပှၤကညီန့ၣ် နကဘၣ် translate ခဲလၢာ်ခဲဆ့, န translate မးတဘူၣ်ဘၣ်. မ့မ့ၢ်လၢကၠီၤဖိလ့အလံာ်တဘ့ၣ်လၢလၢ ပှၤမၤတၢ်သ့ၣ်တဖၣ်ယတသ့ၣ်ညါထွဲဘၣ်, ယမ့ၢ်ထံၣ်ဒီးယကပျဲလီၤယပှၤလၢဃုစၢၤယ့, မ့မ့ၢ်လံာ်တဘ့ၣ်ဒီးနလဲၤဖးထီၣ်, ယိၤတဲလီၤကဒါတၢ်ကၠီၤဖိလ့အဂ့ၢ်လၢခံတဘ့ၣ်တဘ့ၣ်သၢဘ့ၣ်တဘ့ၣ်အီၤ နတဲလီၤတဘူၣ်လၢၤဘၣ်လီၤဟါ, Daniel. ပမၤတၢ်ကစီၣ်န့ၣ် မၤမ့ၢ်လိၤ, နမၤလၢနပှၤကလုာ်အဂီၢ်ဧါ, နတဘၣ်ခွဲးဆါနပှၤကလုာ်ဖီၣ်စုကဝဲၤဖိဘၣ်, သ့ၣ်ညါလီၤနသး, မၤမၤလီၤ ယကွၢ်ဟုၣ်နၤ. မ့ၢ်တဘၣ်သး translate ဘၣ်န့ၣ် translate နီတကခါ နီတဂၤဂၤတဂ့ၤ. မ့ၢ် translate ဘၣ်လံန့ၣ် စးထီၣ်ခီၣ်ထံးတုၤလၢကတၢၢ်. ဝဲန့ၣ်န့ၣ် ပှၤတဲဒၣ်ပှၤမၤတၢ်ကစီၣ်ဖိလၢတဆၢထၢၣ်လၢပှၤအိၣ်နီတကပၤပၤဘၣ်, ပှၤမၤတၢ်ကစီၣ်ဖိလၢအဲၣ်ဒိးဆံးတၢ်ဘၣ်, ပှၤမၤတၢ်ကစီၣ်ဖိလၢအမ့ၢ်အတီ ပတဘၣ်သးတဲလီၤသးဂ့ၢ်ဘၣ်နီၤ. ဝဲဒၣ်ပှၤအံၤန့ၣ် နိုင်ငံရေးနာ်က့ နိုင်ငံရေးဂ့ၤ စီးပွားရေးဂ့ၤ ပမ့ၢ်ဘၣ် attack ပှၤ personal န့ၣ် ပဘၣ် attack လီၤ. ပတအါနးပှၤညီဘၣ်. နၤနကဲမတဂၤလဲၣ် ယၤယကဲမတဂၤလဲၣ် တလိၣ်ခဲဘၣ်. ယတခဲဘၣ်, ယတခဲပှၤကညီနီတဂၤဘၣ်. ယတၢ်တဲအိၣ်န့ၣ် ယတဲလီၤ. ဘိးဟးနာ်က့ယဲန့ၣ်လီၤ တဘျီတခီၣ်န့ၣ်, မ့ၢ်တဲလီၤတၢ်န့ၣ် translate တၢ်လံန့ၣ်, မ့ၢ်ဘၣ်ဃးလၢ KTLA မ့ၢ်ကမၣ် KTLA ပှၤမ့ၢ်တဲလီၤတၢ်ကစီၣ်တခါန့ၣ် ဘၣ်လၢ KTLA ဘၣ်ထံးအါန့ၣ် တဲလီၤဝဲချ့မး. မ့ၢ်ဘၣ်ဃးလၢ KNLA ဘၣ်ထံးအါန့ၣ် တဲဝဲသ့သ့ဘၣ်ဘၣ်ဖိ တဲတဂ့ၤ. လၢပယီၤကျိာ်နာ်က့ ပတလိၣ် translate ဘၣ်. လၢယိၤကျိာ်နာ်က့ ပတလိၣ် translate ဘၣ်, သု translate တၢ်လၢတၢ်မ့ၢ်တၢ်တီအဖီခိၣ်မ့ၢ်တသ့ဘၣ်န့ၣ် တၢ်လၢပတဲတၢ်ကစီၣ်ဖိန့ၣ် ပ translate ဘၣ်တၢ်လံန့ၣ် ပတဘၣ်လိၣ်ဟးကွၢ်မဲာ်ပှၤညီနီတဂၤဘၣ်. သုဘၣ်မ့ၢ်ကွၢ် သုမ့ၢ်ဘၣ်ကွၢ်မဲာ်ပှၤညီန့ၣ် မၤအီၣ် YouTube မၤအီၣ်တၢ်ကစီၣ်တက့ၢ်. သရၣ်ဒဲန့ၣ်နာ်က့ ပမ့ၢ်ဘၣ်တဲဒီး လုၢ်အီၣ်ဖိလုၢ်အီၣ်မါလၢ ဟး translate တၢ်ကစီၣ်လၢယိၤကျိာ်လၢပှၤကညီကျိာ်, ဟးတဲထွဲကဒါ KIC တၢ်ကစီၣ်ခံ, ဟးတဲထွဲကဒါ န့ၣ်သ့ၣ်မံၤဟၢဝဲဒၣ်ဟၢပှၤကညီလၢတဲလီၤတၢ်ကစီၣ်သ့ၣ်တဖၣ်န့ၣ်အခံလီၤဒီး လုၢ်အီၣ်ဖိလုၢ်အီၣ်မါကဲနီၤ, လုၢ်အီၣ်လၢတၢ်မ့ၢ်တၢ်တီအဖီခိၣ်သု, လုၢ်အီၣ်လၢတၢ်တီတၢ်လိၤအဖီခိၣ်သု, နဘၣ်လုၢ်အီၣ်တၢ်လၢတၢ်လံၣ်တၢ်လီအဖီခိၣ်, နဖိနမါအီၣ်နာ်က့န့ၣ် အဂံၢ်အဘါတအိၣ်ဘၣ်. ပတဘၣ်သးစီၤကါလိာ်သးဘၣ်. ပဘၣ်သးတဲလိာ်သးတၢ်ဂ့ၢ်တၢ်ကျိၤလၢအဝဲကဆှီဒီဖိလီၤ. စကဲမူတဲဒၣ်သုကနၣ်မ့ၢ်တဘၣ်ဘၣ်. အၢ ပှၤတဂၤအံၤတဲဒၣ် ကနၣ်မ့ၢ်တမုာ်ဘၣ် ဟဲတဲကဒါယၤ. ယတဲဒၣ်ဒီးကမၣ် မ့မ့ၢ်လၢမ့ၢ်ကဲထီၣ်သးလၢ Johnny တကပၤ, BGF တကပၤအီၤဒ်န့ၣ် အဝဲသ့ၣ်တဲဒၣ်သ့မး, မၤဒၣ်ယလဲၣ်. ပဆိကမိၣ်လၢလၢ ပခိၣ်ပနၢ်သ့ၣ်တဖၣ်အံၤဒ် ကမၤတၢ်လၢလၢအဘၣ်လီၤမးနီၤ, တဲဝဲသ့. မ့မ့ၢ်ဘၣ်လၢလၢ KTLA တကပၤန့ၣ် အီၤတဲတၢ်ခွဲးတၢ်ယာ်အိၣ်မး, ဖဲဖဲန့ၣ်န့ၣ် တမ့ၢ်တၢ်ကစီၣ်လၢၤဘၣ်နာ်က့န့ၣ် ပာ်ဖှိၣ်ထီၣ်ဝဲဒၣ်အတၢ်ပဲာ်ထံနီၤဖး, ဘၣ်ဃးဒီးတၢ်ဂ့ၢ်တခါအံၤ ပကပဲာ်ထံနီၤဖးတစဲးဖိ, မ့မ့ၢ်လၢလၢ KNLA တၢ်ဂ့ၢ်တနီၤနီၤဟီဒ်န့ၣ် ပဲာ်ထံနီၤဖးဝဲတသ့, ပဲာ်ထံနီၤဝဲဖးဝဲတဘၣ်, ဟ့ၣ်ထီၣ်တၢ်ဟ့ၣ်ကူၣ်ဟ့ၣ်ဖးတသ့ဘၣ်လီၤ. နသုတၢ်အိၣ်မူန့ၣ်အဖျါလံမး, အဖျါလၢသုတၢ်စံးတၢ်ကတိၤ, အဖျါလၢသုတၢ်ပာ်သူၣ်ပာ်သးခဲလၢာ်ခဲဆ့လီၤ. သရၣ်ဒဲနံၤမ့ၢ်ဂ့ၤ, ကၠီဘိဟါမ့ၢ်ဂ့ၤ, တၢ်ဒၣ်ကၠီဘိဟါန့ၣ် ခဲကနံၣ်အံၤန့ၣ် အဝဲဒၣ် အကိၣ်ညၣ်လီၤတစဲးလံမး, အဝဲမၤအါလၢပယီၤကျိာ်တကပၤ, ဘၣ်ဃးဒီး KIA မ့ၢ်ဘၣ်ဃးဒီး KTLA တၢ်ဂ့ၢ်တၢ်ကျိၤနာ်က့ အတဲဝဲလီၤစှၤတစဲးဖိ တဲဂ့ၤမ့ၢ်တသ့ဘၣ်န့ၣ်, တဲတၢ်မ့ၢ်တၢ်တီမ့ၢ်တသ့ဘၣ်န့ၣ် တဲဃုာ်တဂ့ၤဂ့ၤကတၢၢ်လီၤ. သုပှၤကလုာ်လီၤဒီး သုတဲလၢသုမၤတၢ်လၢသုပှၤကလုာ်အဂီၢ်, သုမၤစၢၤဘၣ်ကီဘၣ်ခဲန့ၣ် သုပှၤကလုာ်အဂီၢ်, သုမၤစၢၤဘၣ်သုမုၢ်သံၣ်ဘိသုပှၤကလုာ်အဂီၢ်လီၤ. သုမ့ၢ်ခွဲးတၢ်အဒူၣ်အဆၢလၢသုပှၤဖီၣ်စုကဝဲၤဖိကဒဲကဒဲအဘၢၣ်စၢၤန့ၣ် နသုပှၤကလုာ်န့ၣ် အိၣ်ဃူအိၣ်ဖိးမ့ၢ်တသ့ဘၣ်န့ၣ် သုကန့ၢ်သုထံသဘျ့ကီၢ်သဘျ့န့ၣ် ဆိကမိၣ်တဂ့ၤဘိဟါ, ဆိကမိၣ်တဂ့ၤကၠီကီၢ်သူလ့ၤ, ဆိကမိၣ်တဂ့ၤသရၣ်ဒဲနံၤဧၢ, ဆိကမိၣ်တဂ့ၤ, နသုသုးအိၣ်ပှဲၤဂၤလဲၣ်သုသ့ၣ်ညါလီၤ, သုဂံၢ်သုဘါအိၣ်ထဲလဲၣ်န့ၣ် သုသ့ၣ်ညါလီၤ. အီ ယမ့ၢ်မၤနၢၤထဲလၢ KTLA တဖုန့ၣ် သုကန့ၢ်သုထံသုကီၢ်, ဆိကမိၣ်တဂ့ၤ, ဘါထီၣ်မ့ၢ် online န့ၣ် နဟူဧါ, ဘါထီၣ်မ့ၢ် online န့ၣ်, ဝံၤန့ၣ် ပကလဲၤလၢကီၢ်ဆၢဖှိၣ် ကီၢ်ဆၢဖှိၣ်တနၢ်ပၢၢ်ကီၢ်ဆၢဖှိၣ်အခီပညီမတၤဒု တနီတမံၤမံၤဘၣ်. အအံၤသုးက့လွံၢ်တၢ်ကစီၣ်န့ၣ် သုထံၣ်ဧါ, မ့တမ့ၢ်လၢပှၤဃ့ထီၣ်ဝဲဒၣ် KIC တဲလီၤဘၣ်ဃးဒီးဖါတံၢ်ကိးဘီအဂ့ၢ်ဘၣ်မးန့ၣ် KIC တလဲၤကနၣ်ဃုာ်ဘၣ်. ခဲခဲအံၤတၢ်ဂ့ၢ်တၢ်ကျိၤပာ်ထီၣ်ကဒါနာ်က့ KIC လဲၤကနၣ်ဃုာ်ဖဲလဲၣ် တကနၣ်ဃုာ်ဘၣ်. တၢ်လၢကဘၣ်ဒိဘၣ်ထံးအဝဲသ့ၣ်န့ၣ် အဝဲသ့ၣ်တမၤဝဲဒၣ်နီတခါခါဘၣ်. အတၢ်န့ၣ် တၢ်လံၣ်တၢ်လီအဝဲဒၣ်တၢ်ကစီၣ်သန့ ကွဲးထူဝ့ sponsor ဝဲဒၣ်ဘျီဒီး ဘၣ်တဲန့ၢ်ကွဲးထူဝ့အတၢ်န့ၣ် တၢ်တပံတၢ်တကၠီၣ်နီတဒုဒုဘၣ်. ဆၣ်သီတဂၤန့ၣ် ပၢထီၣ်ကဒါဒီးလံ. ဆၣ်သီ ဆၣ်သီ, တၢ်သးမ့ၢ်ပၢန့ၣ် တဲလၢတၢ်ကစီၣ်လိၤလိၤအဖီခိၣ်န့ၣ် စကဲမူတၢ်ကီတၢ်ခဲတအိၣ်ဘၣ်. သုမ့ၢ်ကဲတဲက့ၣ်တဲကူတစဲးတၢ်ကစီၣ် အဝဲဒၣ်စကဲမူတၢ်ကစီၣ်သန့ အဝဲဒၣ်အတၢ်ကီတၢ်ခဲအိၣ်ဒီးလံ. မိၤဆိပျုၢ်လၢအလိၤအဲၣ်လိာ်ဝဲ အအီနာ်က့ကဲန့ၣ်လီၤ. မ့မ့ၢ်လၢ KTLA န့ၣ် အဘၣ်သးပဲာ်ထံနီၤဖးဝဲတစဲးတမှဲး, မ့မ့ၢ်လၢအဝဲဒၣ် KNLA တကပၤန့ၣ် ဘၣ်သးပဲာ်ထံနီၤဖးဝဲနီတမံၤမံၤဘၣ်. တဲတၢ်ကစီၣ်သန့တဒုအအိၣ်မူယဲန့ၣ်လဲၣ်လီၤ. ကျီၢ်ထံတၢ်သ့ၣ်ဂ့ၤန့ၣ် တၢ်လၢတၢ်မ့ၢ်တၢ်တီန့ၣ် ဘၣ်တဲတၢ်မ့ၢ်တၢ်တီလီၤ. ထဲထဲန့ၣ်ညါ ဝဲန့ၣ်သုးက့လွံၢ်အတၢ်အိၣ်မူ, သုးက့လွံၢ်အတၢ်ကစီၣ်သန့သ့ၣ်တဖၣ်န့ၣ် ယကွၢ်ဟုၣ်ကခဲလီၤ သရၣ်ဒဲနံၤဖဲလၢအဝဲ translate ဝဲဒၣ် ယိၤတဲလီၤတၢ်ကစီၣ်တခါန့ၣ် အဝံၤလီၤဒ်န့ၣ် လၢခံလီၤပှၤထုးထီၣ်ဝဲဒၣ်လၢသီတဘ့ၣ် ဒီးခံလီၤဒုး ပှၤထုးထီၣ်ဖိလ့လဲၤတဲဖျါထီၣ်တၢ်ဝံၤန့ၣ် အဝဲဒၣ် ယိၤတဂၤန့ၣ် တဲလီၤဒီးတၢ်ကစီၣ်လၢသီတဘ့ၣ်နာ်က့ အဝဲ translate လၢၤဘၣ်, အ translate ဝဲလၢၤဘၣ်. အဘၣ်လဲၣ်, ခီဖျိလၢဝဲတကပၤအဃိန့ၣ် မ့ၢ်ကဲသိးဒီးကၠီဘိဟးမ့ၢ်ဂ့ၤ, သရၣ်ဒဲနံၤမ့ၢ်ဂ့ၤ, လုၢ်အီၣ်ဖိလုၢ်အီၣ်မါ လုၢ်လီၤအီၣ်သးသမူလၢမၤအီၣ် YouTube တဲအီၣ်တၢ်ကစီၣ်လီၤ. ဒီးတဲမ့ၢ်တီမ့ၢ်လိၤ, သုတဲမ့ၢ်တတီမ့ၢ်တလိၤဘၣ်န့ၣ် သုဖိသုမါလၢအီၣ်သု YouTube ပှ့ၤ သုလုၢ်အီၣ်သ့ၣ်တဖၣ်နာ်က့န့ၣ် တထူဆါလၢသုအီၣ်ဝဲဒၣ် သုပှၤကလုာ်လၢစံၣ်မှံဟးဖျိး မဲာ်ထံမဲာ်နိမုၣ်န့ၣ် မဲဖိဃဲသ့ၣ်တဖၣ်န့ၣ် အတၢ်ဆိၣ်တၢ်ထု အတၢ်အဝဲဒၣ် အတၢ်ဆၢန့ၢ်မိၣ်န့ၢ်သးလီဘၣ်နီၤ, ယတဲသုရှင်းရှင်းလီၤ. ပှၤယိၤကီၢ်ခဲခဲတဖံးအီၣ်မၤအီၣ်ဘၣ် မၤအီၣ် YouTube ပှ့ၤအိၣ်ဒီဒူၣ်, တၢ်သးမၤအီၣ် YouTube ပှ့ၤလၢဟးမၤနံၤမၤလီၤအ့တၢ်ဒ်န့ၣ်ဒုးတဘၣ်နီတမံၤမံၤဘၣ်မး, ဝဲန့ၣ်တဘၣ်ဒိဘၣ်ထံးပှၤကညီနီတဂၤဂၤဘၣ်, အတဘၣ်ဒိဘၣ်ထံးပှၤတၢ်အိၣ်ဆူၣ်အိၣ်ချ့နီတဂၤဘၣ်. မ့မ့ၢ်ယသးဒီးလၢ မိၤဆိပျုၢ်မ့ၢ်ဂ့ၤ, အဝဲဒၣ်ကၠီဘိးဟးမ့ၢ်ဂ့ၤ, သရၣ်ဒဲနံၤမ့ၢ်ဂ့ၤ တဒူၣ်န့ၣ်ခီဒုဒီး သုလုၢ်အီၣ်သုဒံၣ်သုဖိလၢသုတဲအီၣ် YouTube လီၤခီဒုန့ၣ်ဒီး တဲလၢတၢ်မ့ၢ်တၢ်တီ, သုမ့ၢ်တတဲတၢ်မ့ၢ်တၢ်တီဘၣ်န့ၣ် ပှၤကညီလၢအဘၣ်ဒိဘၣ်ထံး ပှၤကညီလၢအဝဲဒၣ်အဘၣ်တူၢ်ဘၣ်ခီၣ်ရၤသ့ၣ်တဖၣ် အတၢ်ဆိၣ်တၢ်ထုန့ၣ် ကက့ၤဘၣ်ကဒါသုဒီးကဘၣ်ကဒါသုဆွေသုမျိုးလီၤ. သုကဘၣ်ကဒါအဝဲဒၣ် သုဒံၣ်သုဖိသုဖိသုမါလီၤ. ယအဲၣ်ဒိးတဲသုတခါလၢ သုတဘၣ်မ့ၢ်လုၢ်အီၣ်သုဖိသုမါ ဒ်သိးကွဲၤထူဝ့သ့ၣ် မူထူစ့ဖိသ့ၣ် ကၠီၤအဲၣ်နၤသ့ၣ် ကၠီၤဖိလ့သ့ၣ်လၢ ကမျၢၢ်ထံဖိကီၢ်ဖိအမဲာ်ထံ ကမျၢၢ်ထံဖိကီၢ်ဖိအတၢ်ဆိၣ်တၢ်ထုအဖီခိၣ်တက့ၢ်န့ၣ် ပလီၢ်သုသးတစဲးဖိ ဝဲန့ၣ်တၢ်ဟ့ၣ်ကူၣ်ဟ့ၣ်ဖးလီၤ. တၢ်ဆိၣ်အၢန့ၣ် အဝဲဟဲဒၣ်လၢပတၢ်ဖံးတၢ်မၤအဖီခိၣ်လီၤ. အဃိသတးန့ၣ် အအံၤယထံၣ်ဝဲဒၣ်လၢ ဒ့ဖိ Alberto တဂၤန့ၢ်ဝဲဒၣ် prize အဝဲဒၣ်တၢ်ဟ့ၣ်စိဟ့ၣ်ကမီၤလၢ အဝဲဒၣ်ဖုမါၡးအ foundation အိၣ်တခါန့ၣ် ပှၤလဲၤ congratulation အီၤဒီဒူၣ်လီၤ. ဘၣ်ဆၣ်သနာ်က့န့ၣ် တၢ်လၢပက congratulation ပှၤညီတဂၤဂၤန့ၣ် အမ့ၢ် သးသူၣ်စၢ်သးဘီၣ်တဂၤ အတၢ်ဟူးတၢ်ဂဲၤလၢထံရူၢ်ကီၢ်သဲးအဖီခိၣ် မ့မ့ၢ်လၢအပှၤကလုာ်ဒီတကလုာ်အဖီခိၣ်လၢကလဲၤမၤပူၤဖျဲးအပှၤကလုာ် လၢအဝဲဒၣ်တၢ် ပယီၤသုးမီၤစိရိၤအတၢ်ဒုးစုတီၤဖီလာ်ဃီဒုန့ၣ် ပ congratulation အီၤဘၣ်ဒုးအလီၢ်တအိၣ်ဘၣ်, ပဘၣ် congratulation ပဘၣ်ဆီၣ်ထွဲမၤစၢၤအီၤန့ၣ် ဘၣ်လီၤ. ဘၣ်ဆၣ်သနာ်က့န့ၣ် ဒ်သိးဒီး Alberto သ့ၣ်တဖၣ်န့ၣ် ဘၣ်တၢ် brainwash အီၤလၢပှၤကညီလၢအိၣ်လၢအသးပှၢ်သ့ၣ်တဖၣ် လၢအဝဲဒၣ် ကလဲၤလၢ federal ကလဲၤလၢ federal သ့ၣ်တဖၣ်န့ၣ် အဃိသတးန့ၣ် ဝဲန့ၣ်န့ၣ် န congratulation နာ်က့န့ၣ် သုကဘၣ် congratulation လိာ်သးကဒဲကဒဲဒ်န့ၣ်လီၤ. မ့မ့ၢ်လၢကမျၢၢ်ထံဖိကီၢ်ဖိလၢဖှီၣ်သံယာ်ဂီၤအိၣ်ဒီးတၢ်မဲာ်ထံမဲာ်နိ စုတိာ်မဲာ်ဘျီၣ်သ့ၣ်တဖၣ်န့ၣ်ခီဒုန့ၣ် တလဲၤ congratulation နသုဘၣ်. တၢ်လၢပကလဲၤလၢ federal န့ၣ် ဒ်သိးဒီးလၢပလဲၤပာ်လီၤဝဲဒၣ်ပပှၤကလုာ်ပပှၤကညီ လၢပယီၤတၢ်စုဒုၣ်တီၤခံ ဝဲဒၣ်ဖီလာ်ခံတီၤတတီၤလီၤ. နသုထံၣ်ဧါ, ပယီၤသ့ၣ်တဖၣ် constitution လၢအမ့ၢ်ဝဲဒၣ် မင်းအောင်လှိုင် အဆၢကတီၢ်မ့ၢ်ဂ့ၤ, အောင်ဆန်းစုကြည် အဆၢကတီၢ်မ့ၢ်ဂ့ၤ, အောင်ဆန်း အဆၢကတီၢ်မ့ၢ်ဂ့ၤ, အဝဲသ့ၣ် constitution သ့ၣ်တဖၣ်န့ၣ် ပြည်ထောင်စုမပြိုကွဲရေး သုက့ၤပျးစၢ် အါန့ၣ်န့ၣ် ပယီၤပၢသုလီၤ. ပြည်ထောင်စုမပြိုကွဲရေးနီၤ, ခဲခဲအံၤန့ၣ် သုကလဲၤလၢ ပြည်ထောင်စု, သုကလဲၤလၢမၢ်မိၢ်တဲဒၣ် ပြည်ထောင်စုလမ်းသွားမယ်, ပြည်ထောင်စု, ပြည်ထောင်စု, ပြည်ထောင်စုဆိုတာ ငါတို့အခုချိန်မှာ ပြည်ထောင်စုပဲ, ပလဲၤလၢ federal, ခဲခဲန့ၣ် ပအိၣ်လၢ federal, ခဲခဲန့ၣ် ပယီၤပၢပှၤလၢ federal လံ. အဘၣ်မနုၤအဃိသတးလဲၣ်, အဝဲသ့ၣ် constitution ပူၤန့ၣ် ပြည်ထောင်စုမပြိုကွဲရေး, သုက့ၤကွၢ်ကဒါ ပယီၤန့ၣ် အပၢပာ်သုလၢ ပြည်ထောင်စု လၢ အောင်ဆန်း အစိၤလံ. ပ အောင်ဆန်း အစိၤ, ဦးနု အစိၤ, နေဝင်း အစိၤ, ပှၤပၢသုလၢ ပြည်ထောင်စု လံ. ပြည်ထောင်စုမပြိုကွဲရေး န့ၣ် ဘၣ်မနုၤအဃိသတးလဲၣ်, အဝဲသ့ၣ်သဲးသဲးလၢ အတအဲၣ်ဒိးလၢ တိုင်းရင်းသား သ့ၣ်တဖၣ်န့ၣ် ထီဒါကဒါဝဲသ့ၣ်ဘၣ်. တိုင်းရင်းသား သ့ၣ်တဖၣ်န့ၣ် အိၣ်ဒၣ်လၢ ပြည်ထောင်စု လံ, အိၣ်လၢ federal လံ. ဘၣ်ဆၣ်သနာ်က့ ပယီၤကလုာ်ဒူၣ်န့ၣ် အိၣ်လၢ ပြည်ထောင်စု အဖီခိၣ်ဒံး, သုနၢ်ပၢၢ်ဧါန့ၣ်. ဘၣ်မနုၤအဃိသတးလၢ ပယီၤန့ၣ် ဘၣ်တဲလၢ အခုချိန်မှာ ငါတို့ ပြည်ထောင်စုသွားမယ်, ပြည်ထောင်စုသွားစရာ မလိုတော့ဘူး, အခုက ငါတို့က ပြည်ထောင်စုလမ်းကြောင်းမှာ, မင်းအောင်လှိုင် လက်အောက်ခံ, မင်းအောင်လှိုင်က ဟိုး ဘာလဲ ဟိုး ဗမာလူမျိုးကြီးဝါဒ, ဗမာလူမျိုးကြီးဝါဒ စိတ်ဓာတ်ရှိတယ် သူတို့က, သူတို့က ဗမာလူမျိုးကြီးဝါဒ ရှိနေလို့ ပြည်ထောင်စုမပြိုကွဲရေးလို့ သူတို့ constitution မှာ ရေးထားတယ်နော်. သုက့ၤကွၢ်ကဒါနသုအဝဲဒၣ် နသုတၢ်အိၣ်မူန့ၣ်, နသုက့ၤကွၢ်ကဒါသုတၢ်အိၣ်မူန့ၣ်, constitution လၢဘၣ်တၢ်တဲအီၤလၢ ပြည်ထောင်စုမပြိုကွဲရေး န့ၣ် ဟိလၢ နေဝင်း အစိၤ, လၢ ဦးနု အစိၤ, လၢ အောင်ဆန်းစုကြည် NLD အစိၤ, မင်းအောင်လှိုင် အစိၤန့ၣ်လံ. မတဂၤဟ့ၣ်သုတၢ်ခွဲးတၢ်ယာ်လၢ တန်းတူညီ, တန်းတူလၢပှၤညီလဲၣ်. ပှၤတဟ့ၣ်သုဘၣ်. အဃိန့ၣ် ပှၤလဲၤ congratulation ဝဲဒၣ် Alberto ခဲလၢာ်န့ၣ် အကဲဒၣ်ပယီၤထွံၣ်လီၤ. ပှၤလဲၤ congratulation ဝဲဒၣ် Albert ဆိလၢအမၤတၢ်အံၤကဲသးစၢ်တၢ်လၢ မၤတၢ်လၢသးစၢ်လံ တၢ်ကူၣ်ဘၣ်ကူၣ်သ့အိၣ်လံ, မၤတၢ်လၢနပှၤကလုာ်အဂီၢ်လၢကလဲၤလၢ independent ကသ့ ဃုသ့ၣ်ညါနပှၤကလုာ်အတၢ်အိၣ်မူ, ဃုသ့ၣ်ညါပယီၤပၢဆှၢနၤလၢတၢ်ဂ့ၢ်မနုၤ, ပယီၤပၢနၤလၢ ပယီၤပၢတဲယဲသးလၢ ပြည်ထောင်စု ဖးယံာ်လံ. ဘၣ်ဆၣ်သနာ်က့ တဲယဲသးန့ၣ် ဘၣ်အိၣ်လၢမတၤတဂၤတၢ်တီခိၣ်ရိၣ်မဲဖးလၢ်, ပယီၤတၢ်တီခိၣ်ရိၣ်မဲဖးလၢ်လီၤ. ခဲခဲအံၤန့ၣ် ဒိးအိၣ်ထီၣ်ဒီး NUG ယာယီအစိုးရ, NUG ယာယီအစိုးရလဲၣ်, ဒီး NLD နဲ့တတူပဲ, ဒီး မင်းအောင်လှိုင် နဲ့တတူပဲ, ဖံးတပေါက်ထဲပဲ, သုက့ၤဆိကမိၣ်ကဒါ, ဘၣ်မနုၤအဃိသတးလၢ ဗမာလူမျိုးကြီးဝါဒ မဖြစ်အောင် ဘယ်သူက အခုက တော်လှန်ရေး ပြန်လုပ်တာလဲ, ဗိုလ်နဂါး, ဗိုလ်နဂါးက ဗမာတော်လှန်ရေး ဖြစ်လာအောင်, ဗမာတွေက ဗမာလူမျိုးကြီး ဒါဝစိတ် မရှိဘူး, ဒါကြောင့်မလို့ သူက ဗမာ Burmese National Army လုပ်ထားတာ, ဒါ အကိုယူဆုံးပဲ. ခဲခဲအံၤန့ၣ် Albert ဆိသ့ၣ်တဖၣ်န့ၣ် မၤသကိးလၢ NUG လၢအမ့ၢ်ဝဲဒၣ်အဲၣ်ဒိးကဲဒၣ် ဗမာလူမျိုးကြီးဝါဒ သ့ၣ်တဖၣ်န့ၣ် ဘၣ်သးကဲတီခိၣ်ရိၣ်မဲလၢကလုာ်ဒူၣ်ခဲလၢာ်အဖီခိၣ်လီၤ. အါန့ၣ်န့ၣ် ပှၤပျုၢ်, ပှၤခိၣ်နူာ်, တၢ်ကူၣ်ဘၣ်ကူၣ်သ့အိၣ်လၢအပျုၢ်တပံဘၣ်. ကဲပယီၤကုၢ်တဘျဲဒံးဘၣ်. အဝဲသ့ၣ်အတမၣ်လိၣ်ကဲပယီၤကုၢ်ဧါ. ပှၤကဲပယီၤကုၢ်လၢအကမျၢၢ်ဒီး NUG န့ၣ် မ့ၢ်သ့မ့ၢ်ဘၣ်န့ၣ် ပဝဲ KNU တဘၣ်လိၣ်မၤသကိးတၢ်လၢအဝဲသ့ၣ်ဘၣ်. မုၢ်တနံၤန့ၣ် အဲၣ်ဒိးဒိၣ်စိဒိၣ်ကမီၤလၢကလုာ်ဒူၣ်ခါဃၢၤအကျါလီၤ. အအံၤပှၤကညီတဂၤဘၣ်တဂၤလၢထီၣ်လၢကီၢ်ပယီၤကီၢ်ခိၣ်သ့ၣ်တဖၣ်န့ၣ် နသုဆိကမိၣ်န့ၣ်ပယီၤကလုာ်ဒူၣ်ဆံးဆံးဧါ, အတဆံးဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်လၢကီၢ်ပယီၤအပူၤဒီး ဒ်သိးဒီးကီၢ်ပယီၤ ကီၢ်ပယီၤကိးလၢပယီၤန့ၣ် ဗမာလူမျိုးကြီးဝါဒ န့ၣ် သူၣ်လီၤလၢ အိၣ်တၢ်တူၢ်လၢတဲယဲဒၣ်တဂ့ၤန့ၣ် အဝဲသ့ၣ်ဂုာ်ကျဲးစၢးဝဲ, အဝဲသ့ၣ်ဂုာ်ကျဲးစၢးဝဲ. အဃိန့ၣ် ဝဲဒၣ်ပပှၤကညီဖိန့ၣ် အဲၣ်ဒိးလဲၤလၢပှၤကျါ အဲၣ်ဒိးလဲၤဘျၢလီၤဘၣ်အခိၣ်န့ၣ် ပယီၤကဒဲကဒဲဒၣ်လဲာ်မးန့ၣ် တဘၣ်သးဒိၣ်စိလၢကလုာ်ဒူၣ်ဖီခိၣ်လၢၤဘၣ်. ဘၣ်သးဟ့ၣ်လီၤဝဲဒၣ်ကလုာ်ဒူၣ်သ့ၣ်တဖၣ် အတၢ်ခွဲးတၢ်ယာ်တုၤသိးထဲသိး ပယီၤတဘၣ် ပှၤကညီတဘၣ် ပယီၤတဘၣ် ကချ့ၣ်တဘၣ် ပယီၤတဘၣ် ရခိုင်တဘၣ်န့ၣ် ပယီၤဒၣ်လဲာ်န့ၣ် အသူၣ်အသးအိၣ်ဒ်န့ၣ် လၢအမ့ၢ်နွေဦးတော်လှန်ရေး မၢ်မိၢ်နွေဦးတော်လှန်ရေး တမ့ၢ်ဘၣ်နီၤ ယတဲန့ၣ် မၢ်မိၢ်န့ၣ် NUG သမံ အအဲၣ်ဒိးလၢပယီၤကလုာ်ဒူၣ်န့ၣ် ဒိၣ်စိဒၣ်လၢတၢ်အံသးဖီခိၣ် ဒ်သိးဒီးလၢဗမာလူမျိုးကြီးဝါဒ အပိၢ်စၢ်န့ၣ် နွေဦးတော်လှန်ရေး လၢမြောက်ပိုင်း လၢဘိနဂါသ့ၣ်အပှၤသ့ၣ်တဖၣ်န့ၣ် ဝဲန့ၣ်န့ၣ် ပယီၤလီၤ. အတတူၢ်လိာ် NUG ဘၣ်. အသ့ၣ်ညါဝဲဒၣ် NUG န့ၣ် မ့ၢ်ထီၣ်တုၤဒၣ်လဲာ်န့ၣ် အကပၢတၢ်ဒ်သိးဒီးလၢ မင်းအောင်လှိုင် အောင်ဆန်းစုကြည် နေဝင်း ခင်ညွန့် သ့ၣ်တဖၣ်အစိၤလီၤ. အဃိန့ၣ် အဝဲသ့ၣ်နာ်က့လိၣ်ဘၣ်ဒၣ် ငြိမ်းချမ်းရေး အဝဲသ့ၣ်လိၣ်ဒၣ် လွတ်လပ်ရေး လၢတၢ်တူၢ်ညီညွတ် လၢကီၢ်ပယီၤအပူၤ လၢတၢ်အ့ၣ်လိာ်ဆိးက့တၢ်ခးလိာ်သးသုအိၣ်လၢၤတဂ့ၤန့ၣ် ဘိနဂါလၢအမ့ၢ်ဒၣ်ပယီၤကလုာ်ဆံးဆံးန့ၣ် ဒုးအိၣ်ထီၣ်ဝဲဒၣ် ပယီၤတီလး ပယီၤသုးမုၢ်ဒိၣ် တုၤလၢမုၢ်တနံၤကီၢ်ပယီၤပူၤ ငြိမ်းချမ်းရေး မ့ၢ်န့ၢ်ဘျီဒုန့ၣ် အဝဲသ့ၣ်ကစၢ်ဘၣ် ကီၢ်ပယီၤန့ၣ် ပယီၤပၢ ကီၢ်ဟၢဝဲဒၣ်ကီၢ်စဲၣ်ပှဲၤဘ့ၣ်လဲၣ်, ကယံာ်ပၢ ဝ့ၢ်ပှဲၤဖျၢၣ်လဲၣ်, ရခိုင်ပၢဝ့ၢ်ပှဲၤဖျၢၣ်လဲၣ်, ပယီၤပၢဝ့ၢ်ဖျၢၣ်လဲၣ်, အဝဲသ့ၣ်ကစၢ်တၢ်လီၢ်ဒၣ်ဝဲ ကဲဝဲသ့ၣ်ကစၢ်ကထူးထောင်ဝဲဒၣ်. ဘၣ်ဆၣ်သနာ်က့ NUG လၢကိးလီၤသးလၢ တၢ်ယဲတၢ်ယၤယဲၢ်စိယၢ်သ့ၣ်တဖၣ်န့ၣ် အတတူၢ်လိာ်ဝဲသ့ၣ်ဘၣ်န့ၣ်ဧါ. အါန့ၣ်န့ၣ် ပယီၤဆံးဆံး ပယီၤက့ၤထီဒါနီၤ. ဘၣ်မနုၤအဃိသးလၢပဝဲဒၣ်ပကဲပှၤကညီဒီတကလုာ်လၢ ပကဘၣ်စံၣ်မှံဟးဖျိးလၢအနံၣ် 70 ဘျဲၣ်အတီၢ်ပူၤန့ၣ် ပကဘၣ်က့ၤမၤသကိးတၢ်လၢပှၤကညီလၢဘၣ်သးဒိၣ်စိလၢ ကလုာ်ဒူၣ်ခဲလၢာ်အဖီခိၣ်န့ၣ် လၢတၢ်ဂ့ၢ်မတၤဒ်လဲၣ် နက့ၤဆိကမိၣ်ပျးစါ. အါန့ၣ်န့ၣ် သုခိၣ်နူာ်တအိၣ်ဘၣ်. ပှၤသးစၢ်သ့ၣ်တဖၣ်အံၤန့ၣ် အကဲ second generation လၢ NCA အဖိအကံသ့ၣ်တဖၣ်န့ၣ် အဂံၢ်အဘါလဲလဲလီၤ. အဂံၢ်အဘါလဲလဲလီၤ. ဝဲ Facebook ပှၤသီလီၤ. ညါဘီၣ်သးစၢ် ကဲသိးကမျၢၢ်ထံဖိကီၢ်ဖိသူၣ်ကဆူၣ်သးကဆူၣ်လၢ ပှၤသးစၢ်သ့ၣ်တဖၣ်ပၢတၢ် ပှၤသးစၢ်သ့ၣ်တဖၣ်ဖံးတၢ်မၤတၢ် ပှၤကလူၤအဝဲသ့ၣ်န့ၣ် ပှၤသူအဝဲသ့ၣ်လီၤ. အဲလ်ဘၣ်ဆိ နီၢ်ဆၢဆၢ တၢ်သ့ၣ်တဖၣ်န့ၣ်န့ၣ် တမ့ၢ်လၢ အဝဲမၤလၢအပှၤကလုာ်အဂီၢ်လၢအပှၤကလုာ်ကပူၤဖျဲးလၢ မင်းအောင်လှိုင် နီတဂၤဂၤဘၣ်. အမၤတၢ်မၤလၢအပှၤကလုာ်ကလဲၤကဲကုၢ်ခံစးတစးလီၤ. သုက့ၤကွၢ်ပျးစါ, တဲ ဖဲလၢမၢ်မိၢ်မ့ၢ်တဲန့ၣ် သုကထံၣ်ဖဲလၢ NUG က ကောင်းတဲ့အစိုးရ, နောက်ဆိုရင် နင်တို့ပြည် နင်တို့ပိုင် ငါတို့ပြည် ငါတို့ပိုင် ဒီလိုမျိုး သူပြောတာ. အလှူငွေရအောင် ဗမာလူမျိုးတွေ တိုင်းရင်းသားအပေါ်မှာ ရအောင် အုပ်ချုပ်အောင် ရအောင် သူပြောပြ သူပြောနေတာ သိလား။ အမှန်တကယ်ဆိုရင် နင်တို့ပြန်ကြည့် ဗမာအချင်းချင်းတောင်မှ NUG ကို လက်မခံဘူး လက်မခံဘူး။ အခုက NUG လူတွေက ဗိုလ်နဂါးလူတွေ တခြား PDF လူတွေကို သူတို့လက်ပစ်တဲ့ သူတို့လက်ပစ်နေတယ်။ အပြစ်မရှိ အပြစ်လက်ရှာနေတယ်အခု။ ဒီဟာ ဒီကောင် ဟာ ဒီဗိုလ်နဂါး ဟာ ဒီလိုမျိုး ဒီဗိုလ်နဂါးလူတွေက ပြည်သူကိုသတ်ဖြတ်လက် မဟုတ်ဘူး။ NUG လက်အောက်ခံ PDF တွေကို ပြည်သူကိုလက်သတ် ပြီးတော့ ဗိုလ်နဂါးလူသတ်တယ်လို့ သူတို့လိုက်ပြော နာမည်ပျက်အောင် သူတို့စိုးမိုးလို့ရအောင် သိလား။ ဒါတွေကို ငါတို့ကရင်လူမျိုးတွေကို လိုက်ပြီးတော့ စုံစမ်းနော်။ ငါတို့ကရင်ပြည်နယ်တစ်ခုတည်းနဲ့ မကြည့်နဲ့။ အခုတော့မှ ဗမာချင်းချင်း ဗမာတော့မှ NUG ကိုလက်မခံတာ ဘာဖြစ်လို့ ငါတို့ကရင်လူမျိုးတွေက NUG ကိုလက်ခံရမှာလဲ။ NUG ကိုလက်ခံတဲ့ ကရင်တော်လှန်ရေးတွေ KNU ခေါင်းဆောင်တွေက ငသုတ် ဦးနှောက်မရှိဘူး ချီစားသက်သက် ပြန်စဉ်းစား။ နော် ပြန်စဉ်းစား သုက့ၤကွၢ်ပြန်စဉ်း မ့မ့ၢ်လၢလွတ်လပ်ရေးရတော့မယ်နော် ပကမၤလၢပပှၤကလုာ်ဒီတကလုာ်အဂီၢ် ကဲသိးမးမိုးတဲန့ၣ် မြန်မာနိုင်ငံ အေးချမ်းအောင်တဲ့ မြန်မာနိုင်ငံ အေးချမ်းမယ်ဆိုရင် ဘယ်သူမှ အစိုးရဖြစ်စရာမလိုဘူး အခုကနော်။ ကိုယ့်ပြည်ကိုယ်တိုက် ကိုယ့်နိုင်ငံကိုယ်တိုက် အကုန်လုံးတိုက် မင်းအောင်လှိုင်ကျဆုံးမယ်ဆိုရင် ကိုယ့်ပြည်ကိုယ်ပြန်ထိန်းသိမ်း ဒါပဲ။ ကိုယ့်အချင်းချင်းရန်မဖြစ်ရင်တော်ပြီ တမ့ၢ်ဧါ။ အဝဲအံၤန့ၣ်တမ့ၢ်ဘၣ် ဗိုလ်နဂါးအပှၤန့ၣ် လံၣ်အီၣ်တၢ် ဗိုလ်နဂါးန့ၣ် ကဲန့ၣ် ဘၣ်ဒ်န့ၣ် ဟ PDF လၢန့ၣ်လၢန့ၣ်တဂ့ၤဘၣ် ကဲန့ၣ် အခီပညီန့ၣ် NUG န့ၣ် အဘၣ်သးကဲဝဲဒၣ်ပဒိၣ်ပပှၢ်လၢအမ့ၢ်ဝဲဒၣ် အသ့ၣ်ညါလၢ ငါတို့ကရင်ပြည်နယ်မှာလည်း ရွှေအများကြီးရှိတယ် သူတို့တူးလို့မရတဲ့ ရွှေတွေ တောင်တွေအများကြီးရှိသေးတယ်။ ဒါကြောင့်မလို့ ငါတို့ KNU ခေါင်းဆောင်နဲ့ အလုပ်လာလုပ်တာနော်။ အမှန်တကယ်ဆိုရင် PDF လူလည်း သနားတယ်။ သူတို့လည်း အသုံးချခံရတာပဲ။ အောင်ဆန်းစုကြည်အတွက် မစုကြည်အတွက်နဲ့ အများကြီးသေတယ် သိလား။ အခုက ဗိုလ်နဂါးရပ်တည်နေတဲ့ သူ့ရဲ့တော်လှန်ရေးက အကောင်းဆုံးပဲ။ ဘာဖြစ်လို့လဲ။ သူလည်း ဘယ်သူ့တိုင်းရင်းသားအပေါ်မှာလည်း သူအုပ်ချုပ်ချင်တာတို့ လူမျိုးကြီးဝါဒတော့ မရှိဘူး။ သူ စစ်တပ်ရှင်းတယ်။ NUG တွေက ဒီလိုမျိုးမဟုတ်ဘူး။ KNU လိုပဲ။ KNU လည်း ဒီလိုပဲ။ ဘာလဲ သူတို့ကိုယ်သူတို့ အထင်ကြီးတယ်။ ငါ ဟို တပ်မဟာ 7 တပ်မဟာ ကရင်ပြည်နယ်မှာ ငါအကုန်လုံး ငါ့ဥစ္စာဆိုပြီးတော့ သူတို့ကိုယ်သူတို့ အထင်ကြီးတယ်။ ဒါပေမဲ့ နည်းနည်းတောင်မှ သူတို့ မသိမ်းရသေးဘူးနော်။ ဒါပေါ်လည်း ဒီလိုပဲ သူထင် ဒါပေါ်က ဘယ်လိုပြောလဲ ဒါပေါ်နဲ့ စော်ကောက NCA ခွေးတွေ အော် ငါတော့ အဲ့ဒီဒါပေါ် ငါတို့သုံးချရမယ်။ ဘာဖြစ်လို့လဲဆိုတော့ ဒါပေါ်က အသက်ငယ်တယ်။ ငါတို့သုံးချမယ်ဆိုရင် ပြည်သူတွေ သူ့နောက်ကိုလိုက်မယ် ဘာတွေညာတွေ အဲ့ဒီ NCA အဖွဲ့ကြီးက သူ့ကိုအသုံးချတာနော်။ ဘၣ်သးကဲပှၤကုၢ် ဘၣ်သးဘၣ်မ့ၢ်အီၤလဲၤလဲၤလဲၤလီၤ ဒ်သ့ၣ်ညါ အအံၤမးန့ၣ် NUG NLD အပှၤသ့ၣ်တဖၣ်ဒ်န့ၣ် အမၤဝဲယဲလဲၣ် တ့ထီၣ်ပၠးနီၢ်ဆိ အောင်ဆန်းစုကြည် အစ့ခိၣ်ဂီၤ ဝဲဒၣ်ပတဖီၣ်မစုကြည် အစ့ခိၣ်ဂီၤဘၣ်။ မစုကြည်န့ၣ် ဒ်ဗမာပြည်နိုင်မှာ လွတ်လပ်ရေးရမယ် အေးချမ်းပြီဆိုရင် မစုကြည်ကလေ ဟို ICJ မှာ အချုပ်ထဲမှာရောက်မှာ တရားပြန်စွဲမှာ နံပါတ် 1 ဗမာပြည်ကို ပျက်စီးသွားအောင် ပြိုကွဲအောင်လုပ်တဲ့ကောင်မ နံပါတ် 1 တရားဥပဒေ ပြန်စွဲမှာ နံပါတ် 2 မင်းအောင်လှိုင်ကို လက်ထောက်ခံလို့ ဒါကြောင့်မလို့ တပြည်လုံးဖျက်ဆီးတာနော်။ နံပါတ် 3 တိုင်းရင်းသားအပေါ်မှာ တခါမှမကောင်းတဲ့ မစုကြည်က တရားပြန်စွဲမှာနော် သိလား။ အခုက NUG တို့ ဘာလဲ လိုင်းပေါ်ကနေ ဘယ်လိုပြောလဲ အေး မောင်ချစ်သူက ငါတို့ပြန်တရားစွဲမယ် ဥပဒေကနေ ဘာတွေညာ မောင်ချစ်သူက ကရင်ပြည်နယ်မှာ နင်တို့တရားလာစွဲလို့မရဘူး။ နင်တို့ကိုလည်း ငါတို့ကရင်လူမျိုးက လက်မခံဘူး။ နင်တို့ကို ငါတို့ လက်မခံဘဲနဲ့ တရားလာစွဲလို့ ရမလားနော်။ တရားပြန်စွဲရမှာ နင်တို့ရဲ့ မစုကြည်ကို ငါတို့ တရားပြန်စွဲမှာ စောင့်ကြည့်နေ။ ပြည်သူတွေကို လက်ဖျက် လက်သတ် ရခိုင်လူမျိုးကိုလည်း စုတ်ပြတ်သတ်လုပ်တာ ပဒိကျိလိုက် လူတွေကို တိုက် ရိုဟင်ဂျာလည်း ဒီလိုပဲ။ နင့်ရဲ့ မစုကြည်ကလေ အပြစ်အများကြီးပဲ သိလား။ ဘာဖြစ်လို့ ဒါတွေက NUG သိတယ်။ ဒါအကြောင်းတွေက NUG သိတယ်။ ဘာဖြစ်လို့ သူတို့က တော်လှန်ရေးကို အခြေဆွဲနေတာလဲ။ ဟမ် NUG က မင်းအောင်လှိုင်ကို အခုလုပ်မယ်ဆိုရင် အခုချက်ချင်းပဲ ပြုတ်တယ်။ သူတို့မလုပ်ဘူး။ သူတို့ အခြေဆွဲနေတယ်။ ဘာဖြစ်လို့လဲ။ အခုပဲ မင်းအောင်လှိုင် ကျဆုံးပါလား။ မစုကြည်က ဟိုး ICJ မှာ ပြန်သွားပြီးတော့ အချုပ်ထဲမှာ နေရမှာ။ သူများ ပြန်တရားစွဲမှာ။ သူများ ပြန်တရားစွဲမှာ သူ့ကို။ သူတို့ပြည်က မစုကြည်က သူများချုပ်ထားတယ် ဘာတွေညာတွေ ဒါကြောင့်မလို့ Netherlands ICJ က ဘာမှမလုပ်သေးဘူး။ အေးချမ်းပါစေ။ ဗမာပြည် မြန်မြန်အေးချမ်းပါစေ ဆုတောင်းတယ်။ မစုကြည် မသေခင်ကို ကျမ ဆုတောင်းတယ်။ သူ့အပြစ် သူပြန်ခံရမယ် အဲ့ဒီကောင်မ။ စက်သုံးမကျလို့ သူ့အဖေနာမည်နဲ့ပဲ ခေါင်းဆောင်ဖြစ်လာတာ။ ဘာမှမသိဘူးနော်။ ဒီမစုကြည်ကလေ အချုပ်ထဲမှာ သူတို့ကတော့ ဘာလဲ မမိုးကတော့ အမြဲတမ်းပဲပြောတယ်။ ကရင်ပြည်နယ်မှာ မတိုက်ဘူးတဲ့လား။ ဟို နယ်မြေမှာ ငါတို့တိုက်ပြီးတော့ ကရင်ပြည်နယ်မှာ ပြန်လာမယ်။ ပြီးတော့ မောင်ချစ်သူ ကာစီနိုရုံတို့ ဖာရုံတို့က ငါတို့ဖြုတ်မယ်။ ပြီးတော့ မောင်ချစ်သူကို ဥပဒေနဲ့ တရားစွဲမယ်။ လာစွဲကြည့်ပါလား။ သူများမြေပြင်လာပြီးတော့ လာတရားစွဲချင်တယ်။ လာခဲ့။ ခေါင်းနှစ်လုံးသုံးလုံး ပါအောင်ယူလာခဲ့နော်။ ဒါပေမဲ့ ငါတို့ KNU က NUG နဲ့ အလုပ်လုပ်တာကို ငါတို့ကရင်လူမျိုး ငါတို့ပြည်သူတွေ လက်မခံဘူး။ သူတို့လူကြီးနဲ့ပဲလုပ်နော်။ နောက်ဆိုရင် နင်တို့ ဖက်ဒရယ်လား ဘာဒရယ်လား သွားပါစေ။ ငါတို့မသွားဘူး။ အဲ့ဒါကြောင့် မောင်ချစ်သူကို တရားလာစွဲစွဲမစွဲစွဲ တရားလာစွဲမယ် ဥပဒေနဲ့ လာလုပ်မယ်ဆိုတော့ ကြားတယ်။ နေ့တိုင်းညတိုင်းပဲ ကြားတယ်။ လာခဲ့လေ။ မစုကြည်အရင်က အချုပ်ထဲမှာ ရောက်မလားဆိုတာ စမ်းကြည့်လိုက်ပေါ့။ ဒါကြောင့်မလို့ပဲ NUG က အခြေဆွဲနေတာ။ ဗိုလ်နဂါးလူတွေလည်း PDF လူတွေလည်း အကုန်လုံး မောကုန်ပြီ။ တော်လှန်ရေးလုပ်တာ လွယ်လွယ်မှ မဟုတ်တာ။ အခုက NUG လူတွေက ဘယ်လိုလုပ်လဲ။ နိုင်ငံခြား မြန်မြန်ရအောင် သူတို့လုပ်နေတယ် အခု။ အကုန်လုံး လာပြီးပြီပါလား။ နိုင်ငံရေးလည်း ဘာလည်းမှ သူတို့မလုပ်တော့ဘူး။ ဒါက အစိုးရလား။ အစိုးရဆိုတာ ကိုယ့်ပြည်နယ်မှာ နေပြီးမှ ဘယ်လိုမျိုး လုပ်ပေးရမလဲဆိုတာ ကိုယ်စဉ်းစားရမှာ။ အခုက သူတို့ရဲ့ NUG က ဒီလိုမျိုးမဟုတ်ဘူး။ သူတို့ရဲ့ NUG ကလေ နိုင်ငံခြားလာချင်လို့ တော်လှန်ရေးကို ဗန်းပြပြီးတော့ လာလုပ်တာ။ အခုက ကုန်တော့မယ်။ သူတို့လာတာ ကုန်တော့မယ်နော်။ ဒါက အစိုးရလား။ အစိုးရဆိုတာ ဒီလိုမျိုးမဟုတ်ဘူးလေ။ ရှင်းတယ်နော်။ ဒါကြောင့်မလို့ မမိုးကလည်း ဟိုမှာကလည်း သူ့ရဲ့ NUG လက်အောက်ခံမဟုတ်ဘူး။ ပါရင်ပါမယ်။ တစ်ဖွဲ့လား နှစ်ဖွဲ့လား။ တခြားလူကဆိုရင် ဗိုလ်နဂါးလူတွေပဲ။ ရခိုင်မှာ သွားတိုက်တဲ့ PDF လည်း ဗိုလ်နဂါးလူပဲနော်။ ဗိုလ်နဂါးတော့ ထောက်ခံတယ်။ သူက ဗမာလူမျိုးကြီးဝါဒ စိတ်ဓာတ်မရှိဘူး။ ဗမာလူမျိုးကြီးဝါဒ စိတ်ဓာတ်မရှိလို့ NUG လူတွေက သူ့ကို မကြိုက်ကြဘူးနော်။ ဒီမှာ ကျမပြောလိုက်ဦးမယ်။ ငါတို့ကရင်ပြည်နယ်မှာ ဒီလောက်ထိ စုတ်ပြတ်သတ်စရာ စစ်ဆင်ရေးစရာမလိုဘူး။ စစ်ဖြစ်စရာလည်းမလိုဘူး။ သူတို့ဗမာအချင်းချင်း NUG နဲ့ ဗိုလ်နဂါးလူတောင်မှ သူတို့အများကြီး ပြန်ညှိရဦးမှာ။ ဗိုလ်နဂါး independent သွားမယ်။ NUG က တိုင်းရင်းသားအကုန်လုံးကို အုပ်ချုပ်ချင်တယ်နော်။ သူတို့အများကြီး ပြန်ညှိပြီးမှ ညှိမရဘူးဆို သူတို့ပြန်တိုက်ရဦးမှာ။ မင်းအောင်လှိုင်သေပြီဆိုရင်။ အဲ့ဒါကြောင့်မလို့ မမိုးပြောတဲ့သတင်းကို နင်တို့လိုက်ယုံနော်။ လိုက်ယုံ။ ငပေါတွေ NUG ပြောတာ ငါတို့ဒီလိုမျိုးလုပ်မယ် လုပ်မယ်။ ဖူဘောတို့လိုက်ယုံ။ အဲလ်ဘတ်ချိုတို့လိုက်ယုံ။ ဘိုဒါဘောတို့လိုက်ယုံ။ ငပေါတွေသက်သက်ပဲ။ အမှန်တကယ်ဆိုရင် ဘယ်သူ့ကိုမှ ငါတို့ လက်တွဲပြီးတော့ လုပ်စရာမလိုဘူး။ မွန်ပြည်နယ် မွန်စစ်သားရှိတယ်။ ကရင်ပြည်နယ် ကရင်စစ်သားရှိတယ်။ ရခိုင်ပြည်နယ် ရခိုင်စစ်သားရှိတယ်။ ကရင်နီပြည်နယ်လည်း ကရင်နီစစ်သားရှိတယ်။ အကုန်လုံးတိုက်လိုက်။ မင်းအောင်လှိုင် ကျဆုံးမှာနော်။ ဒါပေမဲ့ သူတို့ ဒီလိုမျိုး မလုပ်ဘူးလေ။ မင်းအောင်လှိုင် ကျဆုံးအောင် စိုးရိမ်တဲ့လူလည်း ရှိသေးတယ်။ အဲ့ဒီတော့ တော်လှန်ရေး ကြာနေတာ။ အဃိန့ၣ် သုတဘၣ်လိၣ်ဟးနာ် NUG မတၤဒုး ကံနီၣ်ဆိဘၣ်။ ပှၤကညီလၢ KNU ပူၤမၤသကိးလၢ NUG ဒူၣ်န့ၣ်န့ၣ် အတၢ်အိၣ်မူဒံးဒ်သိးလၢဘၣ်သးကဲခိၣ်ကဲနၢ် ဘၣ်သးကဲမတၤဒုးယဲန့ၣ်လီၤ. အတၢ်မုၢ်လၢ်ကွၢ်စိတအိၣ်ဘၣ်လၢအကမၤန့ၢ်က့ၤအထံအကီၢ်န့ၣ် သုကဆီၣ်ထွဲမၤစၢၤ campaign campaign မတၤဒုး campaign မတၤဒုးနာ်က့ သုတလဲၤတုၤတၢ်လီၢ်နီတကၠိၢ်ဘၣ် ယတဲသု. အိၣ်ခိးကွၢ် ပယီၤမးသုတဘၣ်လိၣ်ဒုးဘၣ်. အလိၣ်သုတၢ်ဃူတၢ်ဖိးလီၤ. ပယီၤမးဂံၢ်မးတိၢ်လဲၣ် မ့ၢ်အီၤလဲၤဟးဟီၣ်လံယဲၢ်. သသဲ NUG အခြေဆွဲလီၤ. အဝဲန့ၣ်တၢ်မ့ၢ်တၢ်တီလီၤ. မ့ၢ်အီၤလဲၤဟးကဲသဒီစါလၢပှၤထံဂၤကီၢ်ဂၤဖးယံာ်လံ. အဝဲသ့ၣ်သ့ၣ်ညါဝဲ တၢ် NUG န့ၣ် အမၤသကိးလၢမ့ၢ်အီၤလဲၤအပှၤလီၤဒီး NUG အပှၤလၢအဒိၣ်သ့ၣ်တဖၣ်န့ၣ် က့ၤမၤသကိးလၢမ့ၢ်အီၤလဲၤဒီဒူၣ် လွံၢ်ဂၤယဲၢ်ဂၤညါဖဲမဟါတလါန့ၣ်. အဃိန့ၣ် တၢ်ဂ့ၢ်တၢ်ကျိၤဝဲသ့ၣ်သ့ၣ်ညါလၢာ်လီၤ. မ့ၢ်အီၤလဲၤအဂံၢ်အဘါအိၣ်ထဲလဲၣ်, မ့ၢ်အီၤလဲၤမၤမတၤဒ်လဲၣ် သ့ၣ်ညါဝဲခဲလၢာ်လီၤ. အသဲးသဲလၢတဘၣ်သးမၤန့ၢ်တၢ် အဝဲတၢ်မ့ၢ်တၢ်တီဘၣ်ဃီလီၤ. မ့ၢ်ဘၣ်သးမၤန့ၢ်အထံသဘျ့ကီၢ်သဘျ့ မ့ၢ်ဘၣ်သးမၤ democracy နီၢ်ကီၢ်န့ၣ် မ့ၢ်အီၤလဲၤလီၤမၢ်လၢထုးလံ. အဃိန့ၣ် သုနာ်သုခိၣ်သုနၢ်တဒူၣ်အံၤန့ၣ် သုကကဲထီၣ်ဝဲဒၣ်သဒီစါခံဘျီတဘျီ. အဝဲန့ၣ်တၢ်မ့ၢ်တၢ်တီလီၤနီၤ. ဝံၤန့ၣ် ပှၤညါစၢ်သး Albert ချို မ့ၢ်ဂ့ၤ, ဝဲ Facebook မ့ၢ်ဂ့ၤ, အဝဲသ့ၣ်န့ၣ် တမ့ၢ်လၢလၢအၢထဲန့ၣ်ထၢဘၣ်. ဘၣ်ဆၣ်သနာ်က့န့ၣ် ဘၣ်တၢ် brainwash အီၤလၢပှၤကညီလၢတၢ်ဖီခိၣ်, တၢ်တဒူၣ်န့ၣ်န့ၣ် အၢကတၢၢ်လီၤ. ပှၤကညီတဂၤလၢအ brainwash မ့ၢ်န့ၢ်ဘျီဒုန့ၣ် နမၤတသ့နီတကၠိၢ်လၢၤဘၣ်. အကဘၣ်လဲၤကျဲယဲသိးပှၤတဒူၣ်န့ၣ်လဲၤလီၤ. အဃိန့ၣ် ပလီၢ်သုသးပှၤကညီဖိ, ပကဘၣ်ဂဲၤဆၢထၢၣ်လၢပကစၢ်လီၤ. ပတဘၣ်ဟးအါကိးပှၤကညီဘၣ်. ပပှၤကလုာ်အိၣ်ဒီဒူၣ်ဝဲ, ပပှၤကညီန့ၣ် အါန့ၢ်မးပယီၤဖိဒံး, ပပှၤကညီအါန့ၢ်ကချ့ၣ်ဖိဒံး, ပပှၤကညီအါန့ၢ်မးန့ၣ် ရခိုင်ဒံး. ပဘၣ်လဲၤဘၣ်ဟးလဲၤဒိးသန့ၤသးလၢပှၤကညီ, တလိၣ်ပဘၣ်ဟးဒိးသန့ၤသးလၢပှၤကညီဘၣ်. ပဘၣ်ဒိးသန့ၤအီၤသးလၢပကစၢ်လီၤ. ပဘၣ်ကီဘၣ်ခဲမတၤခဲမၤစၢၤပှၤလဲၣ်, ပကစၢ်လီၤဘၣ်မၤစၢၤလိာ်သး. ပဘၣ်ကီဘၣ်ခဲပှၤက့ၤစံၣ်လၢပကစၢ်ပြည်နယ်သ့, ဝဲဒၣ်ပက့ၤစံၣ်တဘၣ်ဘၣ်. ပဘၣ်အိၣ်ဝဲပကစၢ်ပြည်နယ်န့ၣ်. ပှၤကညီတနီၤနီၤန့ၣ် မ့ၢ်ကိးလၢကီၢ်သူလ့ၤန့ၣ် ကနၣ်တမုာ်ဘၣ်. တၢ်လၢကီၢ်သူလ့ၤတဖျၢၣ်န့ၣ် ပယီၤပျံၤဝဲဒိၣ်ကတၢၢ်လီၤ တသ့ၣ်ညါတၢ်ဘၣ်. အဘၣ်မတၤဒုးဃိသးလဲၣ်, တၢ်လၢကီၢ်သူလ့ၤန့ၣ် အတအိၣ်လၢပယီၤတၢ်ပၢတၢ်ပြးဖီလာ်နီတဘျီဘျီဘၣ်. တၢ်လၢအိၣ်လၢပယီၤတၢ်ပၢတၢ်ပြးန့ၣ် ကရင်ပြည်နယ်, နလဲၤကိးဝဲ မင်းအောင်လှိုင် ကဲ ကရင်ပြည်နယ်, မင်းအောင်လှိုင် ကဲ, နလဲၤကိးဝဲကီၢ်သူလ့ၤ မင်းအောင်လှိုင် ဘိကသံယါ. ဘျီဒ်န့ၣ် ပှၤကညီဖိတနီၤနီၤန့ၣ် ပှၤမ့ၢ်ကိးထီၣ်ကီၢ်သူလ့ၤန့ၣ် ကနၣ်ဝဲတမုာ်ဘၣ်. ပှၤမ့ၢ်ကိးထီၣ်ကီၢ်သူလ့ၤန့ၣ် အဝဲသ့ၣ်တစဲးဝဲဒၣ်ဘၣ်. ဘၣ်ကိးလၢ KNU, KNU န့ၣ် မင်းအောင်လှိုင် တပျံၤဘၣ်. မင်းအောင်လှိုင် ပျံၤန့ၣ်ကီၢ်သူလ့ၤ. ပယီၤကလုာ်ဒူၣ်န့ၣ် အဝဲပျံၤတၢ်လၢပပှၤကညီဖိသ့ၣ်တဖၣ်ကသ့ၣ်ညါလီၤသးလၢပကဲကီၢ်သူလ့ၤဖိ, ပျံၤဝဲဒိၣ်ကတၢၢ်လီၤ. ပယီၤကလုာ်ဒူၣ်န့ၣ် သးကိၢ်နီၣ်ဆိဝဲဒၣ်လၢ မုၢ်တနံၤန့ၣ် ပမ့ၢ်သ့ၣ်ညါလီၤသးလၢပကဲကီၢ်သူလ့ၤဖိ ပကက့ၤမၤန့ၢ်ဒၣ်ပထံပကီၢ်န့ၣ် ပျံၤဝဲဒိၣ်ကတၢၢ်လီၤ. အဃိသတးန့ၣ် ခိၣ်နၢ်လၢ ခဲကဲအံၤတဒူၣ်အံၤန့ၣ် အသ့ၣ်ညါလၢ KNU, KNU န့ၣ်ကဲမတၤဒုလီၤ. မင်းအောင်လှိုင် မးတခဲ, မင်းအောင်လှိုင် ပၢအီၤဒီး ကရင်ပြည်နယ် နာ်က့ မင်းအောင်လှိုင် ပၢလီၤဒီး ပမ့ၢ်ပှၤမ့ၢ် မင်းအောင်လှိုင် န့ၣ် လဲၤကိးကီၢ်သူလ့ၤတန့ၢ်ဘၣ်နီၤ. လၢညါခါပှၤဟးလၢပှၤသဝီန့ၣ် ကိးလၢကီၢ်သူလ့ၤ စစ်သားရှိလား, ကီၢ်သူလ့ၤ စစ်သားရှိလား ပှၤတဟဲစးလၢ KNU စစ်သားရှိလား ဘၣ်. အဃိန့ၣ် ပှၤသ့ၣ်တဖၣ်န့ၣ် အမၤလီၤမၢ်နသု. ပှၤကညီဒီဒူၣ်လီၤထၢ အတသ့ၣ်ညါ အဝဲမ့ၢ်ကိးကီၢ်သူလ့ၤန့ၣ် အဲၣ်ဒိးမၤမဲာ်ဆှးအသး. ဝဲဒၣ်ပကဲ KNU အဒံၣ်အဖိ, ကဲအီၤ KNU အဒံၣ်အဖိန့ၣ် ကကဲ မင်းအောင်လှိုင် က့ၤဘါထီၣ် မင်းအောင်လှိုင် န့ၣ်, က့ၤဖီၣ် မင်းအောင်လှိုင် အစ့, က့ၤဖီၣ် အောင်ဆန်းစုကြည် အစ့အဂီၢ်န့ၣ်, ဝဲဒၣ်ပတဖီၣ်ဘၣ် ပကဖီၣ်ဝဲဒၣ် ဖုဘိးမြအဂီၢ်, ဖုမါရှးအဂီၢ်, လၢအဝဲဖုစီၤဘၣ်အူကၠံအဂီၢ်လီၤ. ပစ့န့ၣ် ကဘၣ်အိၣ်လၢပကစၢ်ခိၣ်နၢ်အဂီၢ်လီၤ. ပဘၣ်ဟးဖီၣ်အခိၣ်အနၢ်အဂီၢ်လီၤတအိၣ်ဘၣ်. ဝဲန့ၣ်န့ၣ် ပပှၤကညီဖိန့ၣ် ကဘၣ်သ့ၣ်ညါလီၤအသးလၢပကဲကီၢ်သူလ့ၤဖိ, ပတကဲ KNU အဖိဘၣ်. ကဲသိးပပှၤကညီသ့ၣ်တဖၣ်န့ၣ် အဝဲကအိၣ်ဃူအိၣ်ဖိး အကအိၣ်ဂၢၢ်အိၣ်ကျၢၤတခါတခါန့ၣ် ပှၤမၤထီၣ်န့ၢ်ဝဲတၢ်ကရၢကရိတခါလီၤ. အတကဲတၢ်နီတမံၤမံၤဘၣ်. တနီၤနီၤန့ၣ် အဆါအီၣ် KNU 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 တမ့ၢ်လၢမၤလၢ KNU အဂီၢ်နီတခါခါဘၣ် အိၣ်ဒီဒူၣ် အဃိန့ၣ် နံၤလၢအဂ့ၤ ယပှၤကလုာ် ယပှၤကညီထံဖိကီၢ်ဖိကိးဂၤဒဲး, ယွၤကဆိၣ်ဂ့ၤနသု, မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, စကဲမူတဲဒၣ်န့ၣ် မ့ၢ်တဲ ယမ့ၢ်တဲတခါဃီဒ်န့ၣ် ကအိၣ် 2 နၣ်ရံၣ်အဃိန့ၣ် ဘၣ်တဲခံခါမး, အဃိန့ၣ် တၢ်ဘျုး, ယွၤကလဲၤတၢ်ဒီးသုကိးဂၤဒဲး.